ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါအံၤဒီး ဖဲတိၢ်လီၤကဒါဒီးပသးလံ. တဟါအံၤဒုး ခဲတဲနဲၣ်ကဒါဒီး ဘၣ်ဃးဝဲဒၣ်တၢ်အဲၣ်အပူၤလၢ မ့ၢ်ဝဲတၢ်အဲၣ်စိနီၣ်ဂံၢ်နွံတကူနီၤ. အဃိန့ၣ်တခီဒုဒီး ပဒိကနၣ်သကိးကွၢ်နီၣ်ဂံၢ်နွံတကူအံၤနီၤ ကလဲၤကမၤဒီးအသးဒ်လဲၣ်န့ၣ်နီၤ. ခဲဒီးပကလဲၤဝဲဒၣ်လၢနီၣ်ဂံၢ်နွံလီၤနီၤ. တုၤမ့ၢ်ဖဲလၢ ဒီဖိမိၢ်ခံဂၤန့ၣ်နီၤ အဝဲသ့ၣ်ထံၣ်လိာ်သးလီၤဒုဒီး သူၣ်ခုသးခုန့ၣ် မ့မ့ၢ်လၢဘၣ်တခီဒုဒီး အဝဲဒုးသ့ၣ်ညါဝဲဒၣ်လၢအီၤ သထ့မုၣ်ဘှၢ်ဒုဒီး မ့ၢ်ဝဲဒၣ်အမိၢ်တံၢ်နီၢ်အဃိန့ၣ်ဒုဒီး အကစၢ်သူၣ်ဖှံသးဖှံ သူၣ်မုာ်သးမုာ်တကးန့ၣ် တၢ်ဟီၣ်သ့ၣ်တဖၣ်န့ၣ်ဒု ဒ်သိးလၢဟဲဖျိလၢအသးသ့ၣ်တဖၣ်န့ၣ်ဒီး အဝဲဟီၣ်ဖျိထီၣ်ဝဲခဲလၢာ်နီၤ. တကးဒံးဘၣ်န့ၣ်ဒုဒီး မ့မ့ၢ်လၢ အမိၢ်သနာ်က့တခီဒုဒီး အဝဲဒုးတၢ်အဖိမုၣ်သ့ၣ်ညါအီၤလၢအဝဲမ့ၢ်ဝဲဒၣ် အမိၢ်အဃိန့ၣ်ဘျီဒုဒီး ဖဲလီၤဒုဒီး အကစၢ်သနာ်က့န့ၣ်ဒုဒီး သူၣ်ခုသးခုတကးဒံးဘၣ်န့ၣ်ဒုဒီး ကယဲၢ်မ့ၢ်လၢတၢ်အဲၣ်လၢအိၣ်လၢအလိၤသ့ၣ်တဖၣ်န့ၣ်ဒု အဝဲဟ့ၣ်ဒုးအီၤဝဲဒၣ်အဖိမုၣ်ဘၣ်န့ၣ်သုနီၤ. တဘျီဒုဒီး ဖဲလီၤဒုဒီး ဒီဖိမိၢ်ခံဂၤန့ၣ် ဖီၣ်ဟုၣ်လိာ်သးလီၤဒုဒီး ဟီၣ်သံယွၤသံတဘျီ သူၣ်ခုသးခုလၢ ဒ်သိးတၢ်အဲၣ်အဃိဒီး အဝဲ ထံၣ်လိာ်သးခံဂၤဖိမိၢ်န့ၣ်ဒုဒီး အဝဲ ဒ်သိးအဲၣ်လိာ်သးဒိၣ်တလၢမ့ၢ်နီၤ. တၢ်ဘၣ်မနုၤအဃိလဲၣ် အနံၣ်ဒီးအနံၣ်န့ၣ်ဒုဒီး လီၤဖးလိာ်သးနံၣ်ပှဲၤပှဲၤလီၤဒု တုၤမ့ၢ်လၢ ဒ်သိး အဖိမုၣ်န့ၣ် ဒိၣ်တုာ်ခိၣ်ပှဲၤတဘျီဒုဒီး အဝဲက့ၤသ့ၣ်ညါလိာ်သးအဃိန့ၣ်ဒု ဖဲလီၤဒု အဝဲဒီဖိမိၢ်ခံဂၤန့ၣ်ဒု အဲၣ်လီၤကွံလီၤက့ၤသးလၢ ဒ်သိးလၢတၢ်အဲၣ်လၢမဲာ်ထံလီၤသ့ၣ်တဖၣ်မ့ၢ်နီၤ. ကဲဒၣ်တၢ်အဲၣ်မဲာ်ထံသ့ၣ်တဖၣ်န့ၣ်ဒု ပအုးထီၣ်ယွၤလီၤဝဲန့ၣ် ဒီးဒီဖိမိၢ်ခံဂၤန့ၣ်ဒုဒီး အဲၣ်လီၤက့ၤဝဲအသးန့ၣ် တဘျီဒုဒီး ဖဲလီၤဒုဒီး မ့မ့ၢ်လၢအမိၢ်တခီဒု အဝဲတဲဝဲဒၣ်အဖိမုၣ်ဘၣ်န့ၣ်နီၤ. တဲဒၣ်အံၤဒုဒီး အဝဲကိးဝဲဒၣ်လၢဖိမုၣ်လီၤတဘျီန့ၣ်ဒု တဲဒၣ်ဖိမုၣ် တဲတဘျီဒု ဟဲက့ၤအိၣ်ဂ့ၤလိာ်သးမ့ၢ်နီၤ. ဒီးမ့မ့ၢ်လၢအဖိမုၣ်တခီဒုဒီး အဝဲတဲဝဲဒၣ်န့ၣ် သးက့ၤအိၣ်လီၤနၤတသ့ဒံးဘၣ်မ့ၢ်နီၤ. သးမ့ၢ်က့ၤအိၣ်လီၤနၤဒု ခဲခါဒုဒီး လၢသထံဖုဘှၢ်လၢညါခါ ယလဲၤမၤတၢ်လၢအသီလၢအတၢ်မၤလီၢ်တဂၤန့ၣ်ဒု မ့ၢ်သ့ၣ်ညါဝဲ တကးဒံးဘၣ်န့ၣ်ဒု အဝဲယံာ်ဝဲမ့ၢ်ဘၣ်မ့ၢ် ဒီးဖဲလီၤဒုဒီး အတၢ်န့ၣ်ဒု ကသ့ၣ်ညါဘၣ်ဖုးဝဲဒၣ်လၢဘၣ်ဒီး သထံမုၣ်ဘှၢ်န့ၣ် ကဒီဖိမိၢ်အဃိန့ၣ်ဒုဒီး ဖဲလီၤဒုဒီး ဘၣ်သနာ်က့ဒီး ဆိကမိၣ်ဒၣ်လၢအမိၢ်ဂီၢ်ဒံး ဒီးဖဲလီၤအဝဲတဲဝဲဒၣ်အမိၢ်န့ၣ် သးဟဲက့ၤအိၣ်လီၤနၤတသ့ဒံးဘၣ်နီၤ. သနာ်က့န့ၣ်ဒုဒီး လၢခံန့ၣ်ဒု သးကဟဲက့ၤအိၣ်လီၤနၤလီၤ. ပှၤဖဲလီၤဒုဒီး အမိၢ်သနာ်က့တခီဒုဒီး အဝဲတဲဝဲဒၣ်န့ၣ် မ့ၢ်ကဲန့ၣ်တခီဒုဒီး လၢတၢ်တနၤအံၤဒု နကဟဲက့ၤမံအီၤယၤဒုကသ့ဧါ ဖိမုၣ်ဧၢ တဲဝဲ. ဒီးဖဲလီၤန့ၣ် အဖိမုၣ်သနာ်က့အတၢ်တဲအီၤလီၤ. မ့ၢ်ဒ်သိးတနၤတခွဲးဒု သးဟဲမံအီၤနၤသ့လီၤမ့ၢ်နီၤ. သနာ်က့တခီဒု မ့ၢ်ဒ်သိးလၢဟဲအိၣ်လီၤနၤထီဘိထီဘိဒု သးဟဲအိၣ်လီၤနၤတဘူၣ်ဒံးဘၣ် တသ့ဒံးဘၣ် သးတၢ်မုၢ်လၢ်တိာ်ပာ်တလၢပှဲၤဒံးဘၣ်အဃိန့ၣ်ဒုဒီး ဒ်သိးပဒီဖိမိၢ်ခံဂၤအံၤဒု ပကအိၣ်လၢ တၢ်နါပၢၢ်လိာ်သးလီၤနီၤ. တကးဒံးဘၣ်န့ၣ်ဒုဒီး လၢသထံဖုဘှၢ်တဂၤန့ၣ်ဒုဒီး သထံဖုဘှၢ်က့ၣ်သးတဂၤန့ၣ်ဒု မ့ၢ်သ့ၣ်ညါဘၣ်ဖုးဝဲဒၣ်လၢပခံဂၤမ့ၢ်ဒီဖိမိၢ်န့ၣ်ဒီး ကကူၣ်အၢကူၣ်သီကူၣ်လီၤဖးဒီးပှၤဒီး အဃိန့ၣ်ဒုဒီး ပကအိၣ်လီၤတၢ်နါပၢၢ်လီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢအမိၢ်တခီဒု ဝဲဒုအၢလီၤဝဲက့လီၤနီၤ. ဒီးတၢ်န့ၣ်ဒုဒီး ဖဲလီၤဒုအိၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်တဘျီဒု မ့မ့ၢ်လၢအမိၢ်န့ၣ်ဒုဒီး ဒ်သိးတၢ်တဲတၢ်ပိၢ်န့ၣ် အဝဲဟးတဲလီၤသကိးန့ၣ်သုနီၤ. ဟးတဲလီၤသကိးတဘျီဒုဒီး ဖဲလီၤဒု မ့မ့ၢ်သထံဖုဘှၢ်ဒု အဝဲဒုသူၣ်တမုာ်သးတမုာ်ဘၣ်. ဘၣ်မနုၤအဃိလဲၣ် တၢ်မုၢ်ဘှၢ်ဝဲဒု ဘၣ်သ့ၣ်သ့ၣ်ဒု တၢ်မုၢ်ဘှၢ်လၢညါခါအဝၤလၢ ယမၤသံအီၤတဂၤနီၤ. တၢ်မုၢ်ဘှၢ်လၢညါခါအိၣ်တဘျီတဖျၢၣ်ဃီလီၤယၤတဂၤနီၤ. ဒီးအဝဲဒုဒီး တၢ်မုၢ်ဘှၢ်တဂၤဒု အဝဲဒ်သိးသးပ့ၤနီၣ်သးန့ၣ် က့ၤနီၣ်ထီၣ်က့ၤအလီၢ် က့ၤနီၣ်ထီၣ်က့ၤလီၢ်ဒု အဝဲစးကွၢ်ဝဲဒၣ်အမျိုးမျိုးယလီၤနီၤ. ဒီးစးကွၢ်ဝဲဒၣ်အမျိုးမျိုးသနာ်က့တခီဒီး ဖဲန့ၣ်ဆၢကတီၢ်န့ၣ်ဒုဒီး မ့မ့ၢ်လၢ ဒီး ဘၣ်အမိၢ်သထံမုၣ်ဘှၢ်တဂၤန့ၣ်တခီဒုဒီး အဝဲဒု လၢသထံဖုဘှၢ်တဂၤန့ၣ် မဲာ်ညါန့ၣ်ဒု အဝဲပာ်သးသ့မးနီၤ. မ့မ့ၢ်သထံဖုဘှၢ်တခီဒီး အဝဲဒု တၢ်ကူၣ်အၢကူၣ်သီထီဘိယလီၤ. အဝဲန့ၣ်ဒု မ့ၢ်ပှၤလၢ အသူၣ်က့ၣ်သးက့ၣ်တဂၤလီၤနီၤ. ဒီးဖဲန့ၣ်ဒုဒီး တုၤမ့ၢ်လၢ ဒ်သိး ဘၣ်အမိၢ်သထံမုၣ်ဘှၢ်န့ၣ်ဒုဒီး အဝဲဒု လဲၤဃုတိၢ်နီၣ်သးလၢအသကိးဆၢကတီၢ်န့ၣ်သုနီၤ. လဲၤတၢၣ်ပီၣ်တၢၣ်ပီသကိးတၢ်ဖံးတၢ်မၤဂ့ၢ်အဆၢကတီၢ်န့ၣ်ဒုဒီး မ့မ့ၢ်တၢ်ဖုဘှၢ်တဂၤန့ၣ်ဒု အဝဲသ့ၣ်ညါဝဲဒၣ်လံ ပှၤဒု လၢညါခါန့ၣ် အဝဲရ့ဘၣ်လိာ်သးမးနီၤ, အိၣ်သဝီတဖျၢၣ်ဃီဂၤန့ၣ်, ရ့ဘၣ်လိာ်သး တကးဒံးဘၣ်န့ၣ်ဒုဒီး ဖဲန့ၣ်ဆၢကတီၢ်ဒုဒီး မ့မ့ၢ်ဘၣ်ပၢ်တံၢ်နီၣ်တခီဒုဒီး အဝဲမ့ၢ်ဝဲဒၣ်သၢထံသၢနီၤ, သၢထံအဃိန့ၣ်ဒုဒီး ဖဲလီၤဒုဒီး ဒ်သိးလၢသၢထံလၢအသူၣ်က့ၣ်သးက့ၣ်တဂၤန့ၣ် မၤသံက့ၤဝဲဒၣ် ဘၣ်ပၢ်အဃိန့ၣ်ဒုဒီး အဝဲထီၣ်က့ၤဝဲဒၣ်သၢထံလၢပှၤအလီၢ်န့ၣ် ထီၣ်က့ၤဝဲဒၣ်လၢ ဒ်သိးတၢ်တကဆှဲကဆှီပူၤဘၣ်န့ၣ်သုနီၤ, ထီၣ်က့ၤဝဲဒၣ်တၢ်ဘၣ်အၢဘၣ်သီပူၤနီၤ, ကဲဒိၣ်က့ၤဝဲဒၣ်လၢတၢ်ဘၣ်အၢပူၤလီၤမးနီၤ. ဒီးဖဲန့ၣ်လီၤဒုဒီး အဝဲဒုလၢညါခါဒီး တၢ်ရ့ဘၣ်လီၤပှၤဖိ ရ့ဘၣ်လီၤပှၤမါ ရ့ဘၣ်လီၤပှၤဝၤအဃိန့ၣ်ဒုဒီး အဝဲသ့ၣ်ညါဝဲဒၣ်ပှၤမါဂ့ၢ်ကျိၤတကဲးမးအံၤနီၤ, ပှၤမါန့ၣ်ဒုကဲဝဲဒၣ် ဖီမနုၤလဲၣ်ဖီမနုၤလဲၣ်န့ၣ်, တဘျီန့ၣ်ဒီး ဖဲလီၤဒုဒီး မ့မ့ၢ်လၢသၢထံဖိဘၣ်က့ၣ်သးတဂၤန့ၣ်ဒု အဝဲလဲၤဟံးန့ၢ်ဒၣ်ဖီန့ၣ် လဲၤပာ်လီၤန့ၢ်ဝဲဒၣ်လၢ ဒ်သိး ဘၣ်မိၢ်ခီၣ်ဖံးလိၤန့ၣ်သုနီၤ. တဘျီဒီး ဖဲန့ၣ်ဆၢကတီၢ်ဘၣ်မိၢ်သနာ်က့အီၤဒုဒီး လဲၤတဲပီၣ်တဲသကိးလီၤသကိးဧၢ, တဲပီၣ်တဲသကိးလီၤသကိးတၢ်ဖံးတၢ်မၤဂ့ၢ်ဝံၤလီၤဒုဒီး အဝဲဟဲက့ၤလီၤထံၣ်ဝဲဒၣ်လၢဖီတဖီလီၤဒီး အဝဲက့ၤနီၣ်ဘၣ်က့ၤဝဲဒၣ်လၢညါန့ၣ်မးနီၤ, အဝဲဖုးဘၣ်သးလီၤ. ပှၤမ့မ့ၢ်သၢထံဖိဘၣ်ဒု သ့ၣ်ညါဝဲဒၣ်လၢကွၢ်ကၠူၣ်ဝဲဒၣ်တၢ်ချၢန့ၣ်, အတၢ်မုၢ်ဘှၢ်တဂၤဒု အဝဲဒု အက့ၤနီၣ်သးလီၤ. ဘၣ်မနုၤအဃိလဲၣ်န့ၣ် တမ့ၢ်လီၤဒီး ဒ်သိးအသးပ့ၤနီၣ်သးလၢညါလီၤဘၣ်မးနီၤ. အဝဲဒုဒီးကဘၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်န့ၣ်ဒု အဝဲကဘၣ်သ့ၣ်ညါဝဲလီၤ. ပှၤဖဲလီၤဒုဒီး အဝဲဒု ဒ်သိးကမၤသ့ၣ်ညါနီၣ်ထီၣ်ဝဲဒၣ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တၢ်မုၢ်ဘှၢ်န့ၣ်ဒု မ့မ့ၢ်ဘၣ်မိၢ်န့ၣ်ဒုဒီး အဝဲကွၢ်လီၤဝဲဒၣ်လီၤဖီတဘျီဒုဒီး အဝဲဒုသူၣ်တမုာ်သးတမုာ်ဘၣ် နီၣ်ဘၣ်က့ၤဝဲဒၣ်လၢတၢ်အိၣ်မူလၢညါခါန့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢသၢထံဖုဘှၢ်က့ၣ်သးတဂၤန့ၣ် အပျဲၢ်န့ၣ်သုနီၤ အဝဲဒု ဟဲဆီကွၢ်ဝဲဒီးထံၣ်ဒီးဝဲဃဲဒီးက့လီၤနၤ, ထံၣ်ဒီးဝဲဃဲဒီးဒုဒီး ဖဲလီၤဒုဒီး အဝဲဟဲဝဲဒၣ်န့ၣ်, ဟဲဝဲတဘျီဒုဒီး အဝဲတဲဝဲဒၣ်န့ၣ်နီၤ, အဝဲတဲဒၣ်အၢ တဲဝဲဒၣ် ဒီးနဆၢထၢၣ်ဖဲဒဲးဖီတဖီန့ၣ် ဒ်သိး နသ့ၣ်နီၣ်ဘၣ်တၢ်လဲၤပူၤကွံာ်လၢညါယါနီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်မိၢ်တခီဒီး အဝဲပာ်သး ပာ်ဒီးမဲာ်သၣ်တမုာ်ဒဲးက့လီၤ. အဝဲကွၢ်လီၤဒီး အၢ တဲဝဲဒၣ် တၢ်တသ့ၣ်ညါတၢ်နီတမံၤမံၤဘၣ်တဲ, မတၤတဂၤဟဲပာ် မတၤတဂၤဟဲပာ်န့ၣ် တၢ်တကျၢၤဘၣ်နီၤ. တဘျီဒီး ဖဲလီၤဒုဒီး မ့မ့ၢ်သၢထံဖုဘှၢ်က့ၣ်သးပျဲၢ်တဂၤန့ၣ်တခီဒီး အတၢ်န့ၣ်ဒု ဘၣ်ဒီးထံၣ်ထွဲန့ၢ်ဝဲပှၤခံဂၤသု အဝဲတဲဝဲဒၣ်လဲၣ်နီၤ, အဝဲတဲဒၣ်တၢ်မုၢ်ဘှၢ်န့ၣ် အၢ တဲဒၣ် ပှၤဟဲပာ်တၢ်တဂၤဒု ကဲဝဲဒၣ်သၢထံဖုဘှၢ်တဂၤန့ၣ်လီၤမးနီၤ. ပှၤဖဲလီၤဒုဒီး မ့မ့ၢ်လၢ ဘၣ်မိၢ်တခီဒုဒီး အဝဲဒု တယာ်ဝဲဘၣ်သ့ၣ်ညါဝဲဘၣ်တကဲးကဲးမး. တဘျီဒီး အဝဲဆိကမိၣ်ဒၣ်အီၤ တၢ်ဖုဘှၢ်ဒု သူၣ်က့ၣ်သးက့ၣ်တၢ်မးနီၤ, ဒ်သိးအဲၣ်ဒိး စါကွၢ်ဝဲဒၣ် အဝဲသးပ့ၤနီၣ်သး နီၣ်သးန့ၣ်သုနီၤ. တဘျီဒုဒီး ဖဲလီၤဒုဒီး ဘၣ်မိၢ်န့ၣ်တတဲဃုာ်ဘၣ်, အဝဲခံဂၤန့ၣ် တဲဃုာ်လီၤတဲဂီၢ်လီၤဘၣ်လီၤဒုဒီး ဖဲလီၤဒုဒီး အဝဲဒုက့ၤဝဲဒၣ်လၢန့ၣ်, က့ၤဝဲဒၣ်လၢအဟံၣ်တဘျီဒုဒီး မ့မ့ၢ်လၢ သၢထံဖုဘှၢ်တခီဒုဒီး အဝဲဒုပျၢ်လီၤဝဲဒၣ်အပျဲၢ်လံတဘျီန့ၣ်ဒု ပျၢ်လီၤဝဲဒၣ်အပျဲၢ်တဘျီဒုဒီး ဖဲလီၤဒုဒီး အဝဲမၢဝဲဒၣ်ပှၤလူၤဆီကွၢ်ဝဲဒၣ်တၢ်မုၢ်ဘှၢ်တဂၤန့ၣ်သုနီၤ, မ့ၢ်အဝဲဒုနီၣ်ထီၣ်သးတနီၣ်ထီၣ်သးန့ၣ်, ဘျီဒုဒီး ဖဲလီၤဒုဒီး အဝဲမၢလီၤဝဲဒၣ်န့ၣ် မၢလီၤဝဲဒၣ်နီၤ, မၢလီၤဝဲသနာ်က့န့ၣ်ဒုဒီး အပျဲၢ်သနာ်က့န့ၣ်ဒု အဝဲလူၤဆီကွၢ်ဒီးပှၤယလီၤ. လူၤဆီကွၢ်ဒီးကးဒံးဘၣ်န့ၣ်ဒုဒီး တုၤဒၣ်လဲာ်လၢတၢ်မုၢ်ဘှၢ်န့ၣ်ဒု လဲၤဖံးလဲၤမၤတၢ်လၢအကစၢ်တၢ်မၤလီၢ်န့ၣ်ဒုဒီး ဒ်သိးအပျဲၢ်တဂၤန့ၣ် လဲၤဆီကွၢ်တုၤလၢပှၤတၢ်မၤလီၢ်ခီၣ်ထံးညါနီၤ. သနာ်က့တခီဒုဒီး မ့မ့ၢ်လၢအဝဲသ့ၣ်ညါဝဲဒၣ်အသၢထံဖုဘှၢ်တဂၤန့ၣ် အပျဲၢ်တဘျီဃီန့ၣ် အဝဲဆဲးမၤသးဒ်သိးတနီၣ်တၢ်နီတမံၤမံၤလီၤက့ဘၣ်နီၤ. ဖဲန့ၣ်ဆၢကတီၢ်လီၤဒီး မ့မ့ၢ်လၢ ဘၣ်တခီဒီး အဝဲဒုတၢ်သ့ၣ်ညါဝဲဒၣ်လၢအမိၢ်လီၤဒုဒီး တဘျီဒုဒီး ဒီဖိမိၢ်ခံဂၤန့ၣ်ဒု ဟ့ၣ်ကူၣ်ဟ့ၣ်ဖးလိာ်သးလံ, ကဘၣ်ကူၣ်အၢကူၣ်သီက့ၤဝဲဒၣ် ဒ်သိးသၢထံဖုဘှၢ်ဒ်လဲၣ်ဒ်လဲၣ်န့ၣ်, ဒီးအဝဲဒီဖိမိၢ်ခံဂၤန့ၣ်ဒုဒီး ကဘၣ်မၤဝဲဒၣ်က့လီၤ. ဘၣ်မနုၤအဃိလဲၣ် ကန့ၢ်က့ၤဝဲဒၣ်အတၢ်မၤလီၢ်ဖးဒိၣ်န့ၣ်သုနီၤ. မ့တမ့ၢ် ဒ်သိးမ့ၢ်တမၤလၢတၢ်ဂ့ၢ်နီတမံၤမံၤဘၣ်ဒီး တၢ်မၤလီၢ်တဖျၢၣ်န့ၣ် ကဆူးကလီလီၤလီၤ. တၢ်မၤလီၢ်ဖးဒိၣ်ဒီးကဲဝဲဒၣ် ဘၣ်ပာ်တၢ်မၤလီၢ်ဒီး သနာ်က့လၢခံလီၤဒီး ဘၣ်သကိးတဂၤန့ၣ်တခီဒုဒီး တၢ်သူၣ်က့ၣ်သးက့ၣ် အဝဲမၤသ့ဒၣ်ဘၣ်ပၢ်အဃိန့ၣ်ဒီး အဝဲထီၣ်ဝဲဒၣ်လၢ ဘၣ်ပၢ်လီၢ်န့ၣ်သုနီၤ. အဃိန့ၣ်ဒုဒီး အဝဲဒုကဲထီၣ်သထ့န့ၣ် သနာ်က့တခီဒီး တုၤမ့ၢ်လၢ ဘၣ်မိၢ်န့ၣ်ဒု တဲပၠးနဲၣ်ဝဲဒၣ်အဖိမုၣ်တၢ်ဂ့ၢ်တၢ်ကျိၤဒီး အဖိမုၣ်သနာ်က့န့ၣ်ဒုဒီး သူၣ်ပှံၢ်ဒီးသးပှံၢ်ဒီးသူၣ်ဒိၣ်သးဖျိးအံၤလီၤ. ကမၤဝဲတဘျီဃီဒီး မၤဝဲတန့ၢ်ဘၣ်နီၤ. မၤဝဲတန့ၢ်ဘၣ်တကးဒံးဘၣ်န့ၣ်ဒုဒီး ဖဲလီၤဒုဒီး အဝဲဃ့ဝဲတၢ်ဟ့ၣ်ကူၣ်ဝဲဒၣ်လၢထးအိၣ်န့ၣ် ဃ့ဝဲတၢ်ဟ့ၣ်ကူၣ်လၢထးအိၣ်လီၤဒီး ထးန့ၣ်ဒုဒီး အဝဲမ့ၢ်ပှၤတဂၤလၢအဝဲအဲၣ်ဘၣ်ဝဲဒၣ် ဘၣ်လၢနီၢ်ဆံးဆံးဖိခါနီၤ. အဲၣ်ဘၣ်ဝဲ သနာ်က့တခီဒုဒီး အဝဲတတဲဖျါဝဲဘၣ်, တၢ်သ့ၣ်ညါဝဲဒၣ်လၢဘၣ်ဒီး ကဲဒၣ် အဝဲမိၢ်ပၢ်ပုၢ်ဝဲၢ်န့ၣ်ဒုဒီး တကဲးတကိးလိာ်သးဘၣ်အဃိန့ၣ်ဒုဒီး အဝဲတတဲဖျါတၢ်ဂ့ၢ်တၢ်ကျိၤနီတမံၤမံၤဘၣ်. သနာ်က့တခီဒုဒီး အဝဲဒုးအဲၣ်ဘၣ်ဒၣ်ဘၣ်န့ၣ် အဲၣ်ဘၣ်ဝဲဒၣ်လၢအသးပူၤလီၤ. တတဲဖျါဝဲဒၣ်ဘၣ်ယံၤဘၣ်နီၤ. ဒီးမ့မ့ၢ်လၢဘၣ်တခီဒုဒီး အဝဲဒုးထီဘိန့ၣ်ဒုး အဝဲဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးန့ၣ် တၢ်မ့ၢ်တဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးလၢထးအိၣ်ဘၣ်တခီဒုဒီး အဝဲမၤဝဲတန့ၢ်ယံၤဘၣ်. ဘၣ်မနုၤအဃိလဲၣ် ခီဖျိလၢ ကဲဒၣ်ပှၤသူၣ်က့ၣ်သးက့ၣ် ပှၤသူၣ်အၢသးအၢသ့ၣ်တဖၣ်န့ၣ်ဟီဒုး အိၣ်ဟံၣ်တဖျၢၣ်ဃီလီၤ ထးလဲၤလဲၤလီၤဒီး ကဲဒၣ်ထးဆွေမျိုး ထးမိၢ်ပၢ် ထးပုၢ်ထးဝဲၢ်လဲၤလဲၤဒီးနီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒု အဝဲဒုးကဘၣ်ဟံးဝဲတၢ်ဟ့ၣ်ကူၣ်လၢထးအိၣ်ယါနီၤ. ဒီးဖဲလီၤဒုဒီး မ့မ့ၢ်လၢထးသနာ်က့တၢ်တဲအီၤလီၤ. တၢ်တဲအီၤဘၣ် နမ့ၢ်လိၣ်ဘၣ်တၢ်မၤစၢၤတဘျီဂ့ၤတဘျီဂ့ၤမးနီၤ, ယကမၤစၢၤနၤကိးဘျီဒဲးလီၤ. ဘၣ်မနုၤအဃိလဲၣ်န့ၣ် လၢတမ့ၢ်တၢ်မ့ၢ်တၢ်တီဘၣ်န့ၣ်ဒုး ယတဆၢထၢၣ်လၢအဝဲသ့ၣ်ဖၢခိၣ်ဘၣ်နီၤ, ယတဆၢထၢၣ်လၢအဝဲသ့ၣ်မဲာ်ညါယံၤဘၣ်. သနာ်က့န့ၣ်ဒုး ပှၤလၢအမၤတၢ်မ့ၢ်တၢ်တီတဂၤန့ၣ်ဒုဒီး ယကဆၢထၢၣ်လၢအမဲာ်ညါလီၤနီၤ. အဃိန့ၣ်ဒုဒီး နအဲၣ်ဒိးမၤဒ်လဲၣ်, နဘၣ်သးမၤမနုၤလဲၣ်, ယကမၤစၢၤနၤခဲလၢာ်လီၤ. ဒီးဖဲလီၤဒုဒီး တၢ်တဘျီန့ၣ်ဒုး မ့မ့ၢ်လီၤ ဒ်သိး ဘၣ်န့ၣ်သုနီၤ, ဘၣ်န့ၣ်ဒုဒီး အဝဲလဲၤဝဲဒၣ်လၢ ဒ်သိး ထးအမိၢ်ဟံၣ်န့ၣ်, လဲၤဝဲဒၣ်လၢထးအမိၢ်ဟံၣ်လီၤဒုဒီး အဝဲဒုး လဲၤတုၤဝဲဒၣ်လၢထးအမိၢ်ဟံၣ်လီၤဒုး မ့မ့ၢ်လၢထးအဖံတဂၤန့ၣ်ဒုး ကွၢ်ဃီၤဝဲဒၣ် ဘၣ်န့ၣ်သုနီၤ, ကွၢ်ဝဲလီၤဒုဒီး အဝဲဒုးနီၣ်ဘၣ်က့ၤဝဲဒၣ်လၢအနီၢ်ဆံးခါန့ၣ် သနာ်က့တသ့ၣ်ညါဝဲလီၤတံၢ်ဘၣ်. ဘၣ်န့ၣ်ဒုဒီး မ့ၢ်ပှၤဒ်လဲၣ်တဂၤလဲၣ်န့ၣ်ဒုး သနာ်က့ခီဒုဒီး ဖဲဖဲလီၤဒုဒီး မ့မ့ၢ်လၢ ထးအမိၢ်န့ၣ်ဒုဒီး အဝဲဒုးတအဲၣ်မၢဝဲဒၣ်ဘၣ် လဲၤလီၤလၢအဟံၣ်နီတဘျီဘျီဘၣ်, ကွၢ်တမုာ်ဘၣ်. လၢညါခါန့ၣ်ဒုး အဲၣ်ဝဲတပှၢ်နီၤ, အဲၣ်ဝဲတပှၢ် ကိးဟးဝဲဒၣ်လၢအဟံၣ်အဃီသ့ၣ်မနၤ. သနာ်က့တဘျီဒုဒီး လၢခံလီၤဒုဒီး တၢ်န့ၣ်ဒုး ဒ်သိးတၢ်ဂ့ၢ်ကဲထီၣ်န့ၣ်သုနီၤ, တၢ်ဂ့ၢ်ကဲထီၣ်လၢအဝဲသ့ၣ်ကွၢ်အသးတမုာ်တယုၢ်ဘၣ်တဘျီဒုဒီး ဖဲလီၤဒုဒီး မ့မ့ၢ်လၢ ဘၣ်န့ၣ်ဒုဒီး ကလဲၤလၢပှၤဟံၣ်န့ၣ်ဒုး လဲၤဝဲပှၤတအဲၣ်ဘၣ်. သနာ်က့ခီဒုဒီး တၢ်တဘျီန့ၣ်ဒုး အဝဲလဲၤန့ၢ်ဆူၣ်ဝဲနီၤ, လဲၤန့ၢ်ဆူၣ်ဘျီဒုဒီး အဝဲပှၤထံၣ်ထီၣ်ဘျီဒုဒီး ပှၤဝီက့ၤဝဲဒၣ်အီၤန့ၣ်နၤ, ပှၤဝီက့ၤအီၤတကးဒံးဘၣ်န့ၣ်ဒုး ဖဲန့ၣ်ဆၢကတီၢ်လီၤဒုဒီး ဘၣ်လၢထးန့ၣ်ဒုး အဝဲအိၣ်ဝဲဒၣ်လၢအဟံၣ်ပူၤန့ၣ်နီၤ, တၢ်ထးန့ၣ်ဒုဒီး အဝဲဒုးတဟးငါအိၣ်လီၤဝဲဟံၣ်ဘၣ်. အဝဲဒ်သိးနၢ်ဟူဝဲဒၣ်လၢအသကိးခွါတဂၤန့ၣ် သံဝံၤအလီၢ်ခံန့ၣ်ဒုဒီး အဝဲတက့ၤငါအိၣ်ဝဲဒၣ်လီၤဟံၣ်တဖျၢၣ်နီတဘျီဘျီဘၣ်. အဝဲအိၣ်ဝဲဒၣ်ဒ်သိးအမိၢ်အပၢ်ဟံၣ်တဖျၢၣ်ဃီလီၤမးနီၤ, အိၣ်ဝဲဒၣ်ဟံၣ်တဖျၢၣ်ဃီလီၤ. ဖဲန့ၣ်ဆၢကတီၢ်လီၤဒုဒီး ဘၣ်လၢထးန့ၣ်ဒုဒီး အဝဲဒုး ပှၤကိးဃါလိာ်သး ပှၤတဲလိာ်သးလီၤဒုဒီး အဝဲနၢ်ဟူဝဲဒၣ်နၢ်ဟူလီၤဒီး အဝဲဟဲလီၤကွၢ်ဝဲဒၣ်လၢ ကွၢ်ဒီးထံၣ်ဝဲဒၣ်လၢဘၣ်တၢ်ဟဲဟးနီၤ, ထံၣ်ဝဲဒၣ်ဘၣ်ဟဲဟးလီၤဒုဒီး အဝဲဖီၣ်ထီၣ်ဝဲဒၣ်ဘၣ်စုန့ၣ် တဲဒၣ်က့ၤနီၤ, ဘၣ်မနုၤအဃိလဲၣ်န့ၣ် တၢ်လီၢ်ဝဲန့ၣ် နတလိၣ်ဟဲဘၣ်မးနီၤ, တၢ်လီၢ်ဝဲန့ၣ် တမ့ၢ်တၢ်လီၢ်လၢအဂ့ၤဘၣ်နီၤ. ပှၢ်ဖဲန့ၣ်လီၤဒုဒီး မ့မ့ၢ်လၢအမိၢ်တခီနၢ်ဟူဝဲလီၤဒုဒီး အဝဲတဲဝဲဒၣ်အဖိခွါန့ၣ်, ဖိခွါတဲဝဲ, ဘၣ်မနုၤနဘၣ်တဲယၤလဲၣ်တဲ, တၢ်လီၢ်န့ၣ်အဂ့ၤလံ တဂ့ၤဘၣ်တၢ်ပိာ်မုၣ်တဂၤနီၤ, တၢ်ပိာ်မုၣ်တဂၤ တမ့ၢ်ပှၤလၢအဂ့ၤအဝါဘၣ်, ပှၤလၢအဝံနါ ပှၤလၢအသီလီၤမးနီၤ. အဃိန့ၣ်တခီဒုဒီး နတလိၣ်အိၣ်ဃိအီၤဘၣ်. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်ထးန့ၣ်, တလိၣ်အိၣ်ဃိယၤဘၣ်မးတဲ, ဘၣ်မနုၤအဃိလဲၣ် တၢ်လီၢ်ဝဲန့ၣ် သးသ့ၣ်ညါတဂ့ၤဘၣ်န့ၣ် သနာ်က့ သးကဟဲလီၢ်ခံကတၢၢ်ယလီၤမးနီၤ. ဒီးဖဲန့ၣ်လီၤဒုဒီး ထးန့ၣ်ဒီး တၢ်တွံၢ်ထီၣ်က့ၤအီၤန့ၣ် တၢ်တဲအီၤဟဲတဂ့ၤမး, နမ့ၢ်ဟဲန့ၣ်ဒ်သိး တၢ်အ့ၣ်လိာ်ဆိးက့ၤကဲထီၣ် က့ၤက့ၤဒ်သိးသးကမၤဘၣ်အံၤန့ၣ် သးကတဲဘၣ်နၤ သးကဖံးစ့ဂ့ၤန့ၢ်နၤသု. ဒီးဖဲလီၤဒုဒီး အဝဲမၢဝဲဒၣ်ဘၣ်က့ၤန့ၣ် ဘၣ်သနာ်က့အီၤဒုဒီး အဝဲကဲအ့ၣ်လၢတၢ်သူၣ်ပှံၢ်သးပှံၢ်ထီၣ်က့ၤလီၤနၤ. တဘျီဒီး ဖဲလီၤဒုဒီး တုၤမ့ၢ်လၢထးန့ၣ်ဒု အဝဲဟဲက့ၤနုာ်ကဒါလၢဟံၣ်ပူၤလီၤဒု အမိၢ်သံကွၢ်အီၤန့ၣ်နီၤ, မိၢ်တဲဝဲအီၤန့ၣ် တၢ်ပိာ်မုၣ်ဝဲဒု အဝဲဘၣ်ဆဲးလီၤနၤ, တၢ်ပိာ်မုၣ်ဝဲတဂၤအံၤဒု အဝဲပာ်အဲၣ်တီလီၤနၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် အတၢ်တပာ်အဲၣ်တီလီၤသးဘၣ်နီၤ. ဒီးဖဲလီၤဒုဒီး အမိၢ်န့ၣ်တနာ်အီၤဘၣ်နၤဧၢ. အမိၢ်တနာ်အီၤဘၣ်ဘျီဒုဒီး ဖဲလီၤဒုဒီး အဝဲလူၤဆီကွၢ်ဝဲဒၣ် ပှၤခံဂၤန့ၣ် အဂ့ၢ်အကျိၤန့ၣ် ထးဒီးဘၣ်န့ၣ် တဘျီဒုဒီး အဝဲမၢလီၤဝဲဒၣ်အပျဲၢ်န့ၣ်နီၤ, မၢလီၤဝဲဒၣ်အပျဲၢ်လီၤဒုဒီး အပျဲၢ်သနာ်က့ဒီး လူၤဆီကွၢ်ဝဲဒၣ်န့ၣ်, လူၤဆီကွၢ်လီၤဒုဒီး တၢ်ပှၤတဘျီတခီၣ် အဝဲသ့ၣ်ခံဂၤန့ၣ်ဒု ထံၣ်လိာ်သးတဘျီတခီၣ်ယဲနီၤ, ထံၣ်လိာ်သးလၢတၢ်ဖံးတၢ်မၤအဂ့ၢ်န့ၣ် ထံၣ်လိာ်သးဆၢကတီၢ်လီၤဒု အဝဲသ့ၣ်တဲပီၣ်တဲသကိးလီၤဒု ပှၤဒိပာ်န့ၢ်တၢ်ဂီၤတၢ်ဖီၣ်တဘျီဒီး ပှၤက့ၤနဲၣ်ပျးဒီးဝဲဒၣ်လၢအမိၢ်န့ၣ် ပှၢ်အမိၢ်ဒုလ့က့ၤထီၣ်မးန့ၣ် လိၣ်တဲယဲဘၣ်ဟီ အမိၢ်န့ၣ် သူၣ်ပှံၢ်ထီၣ်သးပှံၢ်ထီၣ် သူၣ်ဒိၣ်သးဒိၣ်တဘျီဃီယဲလီၤ. တဘျီန့ၣ်ဒီး ဖဲလီၤဒု အမိၢ်န့ၣ်တဲဝဲဒၣ်န့ၣ်နီၤ, တၢ်ပိာ်မုၣ်တဂၤဒု ဆၢဂ့ၤလၢအယံၤတဝဲ, မ မ့ၢ်တဆၢလၢအယံၤဘၣ်ဒီး ကန့ၢ်လီၤသးဖိခွါဒီးနၤ, ပှၤဖိခွါဒီးအဲၣ်ဝဲဒီးပှၢ်နၤ, မ့မ့ၢ်တၢ်ပိာ်မုၣ်တဂၤန့ၣ်ဒုး မ့မ့ၢ်ဘၣ်န့ၣ်ဒုး အဲၣ်ဝဲနီတကဲကဲဘၣ်. ပှၤဖဲလီၤဒုးဒီး မ့မ့ၢ်လၢ အဝၤသၢထံဖုဘှၢ်န့ၣ်သုနီၤ, အမါတဲပၠးန့ၢ်အီၤတၢ်ဂ့ၢ်တၢ်ကျိၤဘျီဒုး ဖဲလီၤဒုးဒီး အဝဲသူၣ်ပှံၢ်ထီၣ်သးပှံၢ်ထီၣ်ဝဲဒၣ်ဘၣ်န့ၣ်, သူၣ်ပှံၢ်ထီၣ်သးပှံၢ်ထီၣ်လီၤဒုး အဝဲလဲၤဝဲဒၣ်လၢဘၣ်တၢ်ဖံးတၢ်မၤလီၢ်န့ၣ်, လဲၤတဘျီဒုးဒီး ဖဲလီၤဒုး အဝဲတဲဝဲဒၣ်ဘၣ်န့ၣ်နီၤ, အဝဲတဲဒၣ် နၤဒုး နအိၣ်ဖဲဖဲအံၤတသ့လၢၤဘၣ်မၢ်နီၤ, ဘၣ်မနုၤအဃိလဲၣ် တၢ်လီၢ်တခါဒုးဒီး ယတအဲၣ်ဒိးမၢနအိၣ်လၢၤဘၣ်, နအိၣ်ဖဲဖဲဒုး ယယံာ်ဒုး ဒ်သိးနကပာ်အဲၣ်တီဘၣ်ဖုးလီၤယဖိခွါမၢ်, အဃိန့ၣ်တခီဒုးဒီး စံၣ်လီၤထွဲလီၤက့ၤအိၣ်လၢအယံၤမၢ်နီၤ. ဒီးဖဲလီၤဒုးဒီး မ့မ့ၢ်လၢလၢဘၣ်တခီဒီး အတၢ်တဲဆဲးအီၤယလီၤ, ဒ်သိးတၢ်လီၢ်တခါဒုး ယကအိၣ်လီၤမၢ်နီၤ, ယငါအိၣ်လၢယစ့လီၤ, ယတလဲၤဟံးန့ၢ်နစ့ဘၣ်နီၤ, ယငါအိၣ်လၢယကစၢ်စ့လီၤ, ယအိၣ်လီၤ, သနာ်က့တခီဒုးဒီး နမ့ၢ်သူၣ်ကိၢ်သးဝးလၢလၢ ဒ်သိးယကအဲၣ်နဖိခွါအဂီၢ်န့ၣ်ဒုးဒီး ထ့နဖိခွါမ့ၢ်န့ၣ်နီၤ. ပှၤဖဲလီၤဒုးဒီး တၢ်ဖုဘှၢ်န့ၣ်ဒုး အဝဲသးပှံၢ်ထီၣ်က့လီၤ သၢထံဖုဘှၢ်န့ၣ်, သးပှံၢ်ထီၣ်တဘျီဃီလီၤဒုးဒီး ဖဲလီၤဒုးဒီး အဝဲဒုးက့ၤဝဲဒၣ်လၢဟံၣ်န့ၣ်, က့ၤလၢဟံၣ်လီၤဒုးဒီး အဝဲက့ၤကိးဝဲဒၣ်အဖိခွါန့ၣ်, က့ၤကိးဝဲဒၣ်ဝ့ၢ်တၢ် ဝ့ၢ်တၢ် တၢ်ဒီဖိပၢ်ခံဂၤန့ၣ်ဒုးဒီး လၢနကိးကဒဲဂၤဒီး တကဲလီၤသး တတဲအီၤသးနီတဘျီဘျီဒီး တုၤမ့ၢ်လၢတၢ်ဂ့ၢ်ကဲထီၣ်ထးသ့ၣ်ညါန့ၣ် အဂ့ၢ်အကျိၤတစဲးတစဲးန့ၣ်ဒုးဒီး တုၤဒၣ်လဲာ်န့ၣ်ဒုး အဝဲဒုးတကဲလီၤဒီးပၢ်ဘၣ်ဒိဝဲဒီးန့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အပၢ်မၤဟုၣ်မၤဘျၣ်တၢ်မၤလံၣ်မၤလီတၢ်န့ၣ်ဒုး အိၣ်ပှဲၤမံၤပှဲၤခါလဲၣ်န့ၣ်ဒုးဒီး ဖဲလီၤဒုးဒီး တၢ်ဖိခွါဒုး ဒ်သိးသၢထံဖုဘှၢ် သၢထံက့ၢ်သးတဂၤန့ၣ်သုနီၤ, အဖိခွါန့ၣ် အဖိခွါထးန့ၣ် အဲၣ်ဝဲဒိၣ်အဃိန့ၣ် နာ်အီၣ်ဝဲဒိၣ်မၢ်နီၤ. တၢ်ခဲလၢာ်န့ၣ်ဒုးဒီး အဝဲဒုးအဲၣ်ဒိးသ့ၣ်ညါဝဲလီၤ, ဒုးသ့ၣ်ညါအဖိခွါလီၤ. အဖိခွါသနာ်က့တခီဒုးဒီး တၢ်ဂ့ၢ်တၢ်ကျိၤလၢလၢ ဒ်သိးတမ့ၢ်တၢ်ယိာ်တၢ်တီဘၣ်သ့ၣ်နၤ မၤဟုၣ်မၤဘျၣ်မၤလံၣ်မၤလီတၢ်န့ၣ်ဒုး အဖိခွါသ့ၣ်ညါသမျးန့ၣ်ဒုးဒီး အဖိခွါန့ၣ်ဒုးလဲၤတဲပၠးန့ၢ်ဝဲဒၣ် ဒ်သိးဘၣ်န့ၣ်သုနီၤ, တၢ်ဘၣ်သနာ်က့အီၤဒုး အဝဲဒုးကူၣ်အၢဝဲအီၤန့ၣ် ကူၣ်အၢတကးဒံးဘၣ်န့ၣ်ဒုး တုၤဒၣ်လဲာ်လၢ ဘၣ်န့ၣ်ဒုးဒီး သးဆါအီၤဒုး အဝဲမၤသံဝဲဒၣ်ဘၣ်ပၢ်န့ၣ်သုနီၤ. တကးဒံးဘၣ် ဘၣ်ဖိသၣ်ခွါပၢ်ဒၣ်လဲာ်န့ၣ်ဒုး အဝဲမၤသံဝဲက့နီၤ, သၢထံက့ၢ်သးန့ၣ်ဒုး. အဃိန့ၣ်ဒုး ဘၣ်န့ၣ်သူၣ်တမံသးတမုာ်က့ဘၣ်အဃိန့ၣ်ဒုးဒီး ဖဲလီၤဒုးဒီး ဘၣ်သနာ်က့ကူၣ်အၢကူၣ်သီက့ၤဝဲဒၣ်လၢဖၢခိၣ်မျိုးမျိုးကလုာ်လုာ်န့ၣ်, သနာ်က့တခီဒုးဒီး ကူၣ်ဝဲတဂၤဒုးကူၣ်ဝဲတန့ၢ်ဘၣ်. အဝဲကဘၣ်ဖီၣ်လိာ်သးစုလီၤထးလီၤ. ပှၤလၢအမၤစၢၤအီၤန့ၣ်ဒုး အကဲဒၣ်ထးလီၤမၢ်နီၤ. ဒီးဖဲလီၤဒုးဒီး ထးန့ၣ်ဒုး အတၢ်မၤစၢၤအီၤကလုာ်ကလုာ်အမျိုးမျိုးယလီၤ. တုၤဒၣ်လဲာ်လၢ အဝဲ အပၢ်တဲဟုၣ်တဲဘျၣ်တၢ်သ့ၣ်မနၤန့ၣ်ဒုးဒီး ဖဲလီၤဒုးဒီး အဝဲလူၤဖီၣ်န့ၢ်ဝဲဒၣ်အကလုၢ်န့ၣ်, လူၤဖီၣ်န့ၢ်ဝဲအကလုၢ်လီၤဒုးဒီး ဒုးကနၣ်ဝဲဒၣ်ဘၣ်န့ၣ်နီၤ. ဘၣ်သနာ်က့တခီဒုးဒီး အဝဲဒုးဂုာ်ကျဲးစၢးဝဲဒၣ်က့လီၤ. ဒ်သိး သၢထံက့ၢ်သးတဂၤအံၤ အတၢ်မၤလီၢ်တဖျၢၣ်ကလီၤပှီၢ်အဂီၢ်န့ၣ် ကကဲထီၣ်က့ၤလၢအတၢ်အဂီၢ်န့ၣ် အဝဲဂုာ်ကျဲးစၢးတပှၢ်နီၤ. မ့မ့ၢ်လၢထးတခီဒီး တၢ်အဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလၢာ်ကၠီလံနီၤ. သ့ၣ်ညါတၢ်ဂ့ၢ်တၢ်ကျိၤလၢာ်ကၠီလံ ဘၣ်သနာ်က့အတၢ်တဲပၠးန့ၢ်အီၤလၢာ်ကၠီလံ. ဘၣ်မနုၤအဃိလဲၣ် တၢ်မုၢ်ဘှၢ်သၢထံမုၢ်ဘှၢ်လၢအဝဲမုာ်လိာ်သးလီၤဘၣ်တဂၤန့ၣ်ဒုး မ့ၢ်ဝဲဒၣ်ဘၣ်ဘိယ့န့ၣ်ဒုးဒီး ဖဲန့ၣ်တဘျီဒုးဒီး အဝဲတဲပၠးန့ၢ်ဝဲဒၣ်ထးယ့နီၤ. တဲပၠးထးသနာ်က့န့ၣ် ထးန့ၣ်ဒုး အဝဲသ့ၣ်ညါခဲလၢာ်လီၤ. ပှၤဒီဖိမိၢ်ခံဂၤဒုးဒီး အဝဲဒုး အတၢ်လီၤဖးအကျဲန့ၣ်ဒုးဒီး ခီၣ်ထံးခီၣ်ဘိန့ၣ်ဒုး ကဲထီၣ်သးဝဲဒၣ်ဒီး လိၣ်လၢအပၢ်ဒီး အဟံၣ်ဖိဃီ ဒီးဖဲန့ၣ်တဘျီဒီး မ့မ့ၢ်လၢထးန့ၣ်ဒုးဒီး အဝဲဒုးသးဆါဝဲဒၣ် ဒ်သိးအပၢ်ဟံၣ်ဖိဃီဖိဒိၣ်ထီၣ်ဝဲကွ့ၢ်ကွ့ၢ်န့ၣ်နီၤ. ဘၣ်မနုၤအဃိလဲၣ် ခီဖျိလၢအပၢ်ဒီးအဟံၣ်ဖိဃီဖိန့ၣ်ဒုး မၤတၢ်တတီတလိၤ မၤဟုၣ်မၤဘျၣ် အီၣ်က ဒ်သိးအီၣ်ဟုၣ်အီၣ်ဘျၣ်မၢ်နီၤ. အီၣ်ဟုၣ်အီၣ်ဘျၣ်မၤလံၣ်မၤလီတၢ်အဃိန့ၣ်ဒုးဒီး ဖဲလီၤဒုးဒီး ပှၤဒီဖိမိၢ်ဒၣ်လဲာ်န့ၣ်ဒုး ပှၤဘၣ်အိၣ်လီၤဖးအိၣ်ယံၤလိာ်သးနီၤ. ဒီးပှၤပၢ်သနာ်က့န့ၣ်ဒုးဒီး ဘၣ်သံကလီကလီလီၤ. အဃိန့ၣ်ဒုးဒီး ခီဖျိလၢ ထးဟံၣ်ဖိဃီဖိအဃိန့ၣ်ဒုးဒီး ပှၤအဂၤန့ၣ်ဒုးဒီး ဘၣ်အိၣ်လီၤဖးက့ၤလီၤပှၤဟံၣ်ဖိဃီဖိနီၤ. ဒီးဖဲလီၤဒုးဒီး အဝဲသူၣ်တမုာ်သးတမုာ်ဝဲဒၣ် အဟံၣ်ဖိဃီဖိဘၣ်နးနးကလံၤလီၤတဘျီဒုး တကးဒံးဘၣ်န့ၣ်ဒုး မ့မ့ၢ်လၢ ဒ်သိးပၢ်တခီဒုးဒီး အဝဲဒုး ကွၢ်အီၤဝဲဒၣ် ဒ်သိးထးန့ၣ်သုနီၤ. ထးန့ၣ်အမဲာ်သၣ်တမုာ်တယုၢ်တဘျီဒုး အဝဲတဲဝဲဒၣ်ထးန့ၣ် တဲဒၣ်ကၠီ တဲဝဲ အဝဲကိးဝဲဒၣ်လၢကၠီလီၤ. ကၠီထးတဘျီတခီန့ၣ် အဝဲကိးဝဲဒ်န့ၣ်လီၤနီၤ. တဘျီဒုး ဖဲလီၤဒုးတၢ်တဘျီန့ၣ် အဝဲကိးဝဲကၠီ တဲဘၣ်မနုၤအဃိလၢ ဒ်သိးနသူၣ်တမုာ်နသးတမုာ်လဲၣ်နီၤ. တဘျီဒုးဒီး ဖဲလီၤဒုးဒီး အကၠီထးတခီဒၣ်တၢ်တဲအီၤန့ၣ် ယသူၣ်တမုာ်ယသးတမုာ်ဘၣ်တမ့ၢ်ဘၣ်, ယသူၣ်မုာ်ယသးမုာ်လီၤနီၤ. သနာ်က့တခီဒုးန့ၣ် ယသးဆါက့ၤဝဲဒၣ်ယဟံၣ်ဖိဃီဖိဒိၣ်မးနီၤ. ခီဖျိလၢယဟံၣ်ဖိဃီဖိန့ၣ် တမၤဝဲတၢ်မ့ၢ်တၢ်တီတၢ်တီတၢ်လိၤဘၣ်အဃိန့ၣ်ဒုး သုဒီဖိမိၢ်ခံဂၤဒုးဒီး သုလီၤဖးလိာ်သးလၢနီၢ်ဆံးဆံးတုၤလၢသု ဒ်သိးနီၢ်ဒိၣ်လီၤမးသုက့ၤထံၣ်လီၤက့ၤသးမၢ်နီၤ. အဃိန့ၣ်ဒုးဒီး တၢ်သးတမုာ်ယဘၣ်နီၤ. သနာ်က့တၢ်သးခုတမံၤလၢသုက့ၤထံၣ်လီၤသုသးသုဒီဖိမိၢ်အဃိန့ၣ်ဒုးဒီး တၢ်သးခုစၢၤသုတပှၢ်ကတၢၢ်လီၤ. ပှၢ်ဖဲလီၤဒုးဒီး မ့မ့ၢ်လၢထးတခီဒီး အဝဲကွၢ်လီၤဝဲဒၣ် ဘၣ်မဲာ်န့ၣ် တဲဒၣ် ဒ့မုၣ်ဘၣ်တဲဝဲ သးကတဲနၤမၢ်နီၤ. အံၤဒုးဒီး နလိၣ်ဘၣ်တၢ်မၤစၢၤဒ်လဲၣ်တကလုာ်လဲၣ်. သးကဂုာ်ကျဲးစၢးမၤစၢၤနၤဒၣ်ဝဲတသ့ဖဲသ့န့ၣ် တကးဒံးဘၣ်န့ၣ်ဒုးဒီး နလိၣ်ဘၣ်သးလၢသးဟံၣ်ဖိဃီဖိဒ်သိး ကဖှီၣ်လီၤကယာ်လီၤဧါတဲဝဲ. ဒီးတကးဒံးဘၣ်န့ၣ်ဒုးဒီး နလိၣ်ဘၣ်သးလၢဒ်သိးသးပၢ်န့ၣ်ဒုးဒီး ကဘၣ်တူၢ်တၢ်ကမၣ် သးကမၤစၢၤနၤဒၣ်ဝဲအကျိၤအကျဲန့ၣ်. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢဘၣ်တခီဒီး အတၢ်တဲဝဲတလိၣ်ဘၣ်ကၠီ, သနာ်က့တခီဒုးဒီး ကယီကယီန့ၣ်ဒုး ဒ်သိးတၢ်စံးဆၢသ့ၣ်ကဟဲပီၣ်လီၤမၢ်နီၤ. မ့ၢ်မတၤတဂၤလၢတမၤတၢ်မ့ၢ်တၢ်တီ မတၤတဂၤလၢအမၤတၢ်မ့ၢ်တၢ်တီလဲၣ်န့ၣ်. ဒီးဖဲလီၤဒုးဒီး မ့မ့ၢ်လၢထးတခီဒီး အတၢ်တဲဝဲအီၤန့ၣ်နီၤ, ပှၤလၢတမၤတၢ်မ့ၢ်တၢ်တီန့ၣ်ဒုးဒီး သးတဆၢထၢၣ်လၢအမဲာ်ညါဘၣ်နီၤ. ပှၤလၢအမၤတၢ်မ့ၢ်တၢ်တီမး သးကဆၢထၢၣ်လၢအမဲာ်ညါနီၤ. သနာ်က့သးသ့ၣ်ညါတမံၤလၢ သးဟံၣ်ဖိဃီဖိတဒူၣ်အံၤဒုးဒီး မ့ၢ်ပှၤလၢကဘျံးကဘျၣ်လီၤ. မ့ၢ်ပှၤလၢအီၣ်ဟုၣ်အီၣ်ဘျၣ်တၢ်လီၤ. မ့ၢ်ပှၤလၢဆၢလၢတမ့ၢ်တၢ်မ့ၢ်တၢ်တီဘၣ်မၢ်နီၤ. အဃိန့ၣ်ဒုး သးကအိၣ်ဃူအလီၢ်န့ၣ်တအိၣ်နီတကွဲးကွဲးဘၣ်. ဒီးခါဒုးဒီး သးထံၣ်လၢဒ်သိး သုဝဲသုဒီဖိမိၢ်န့ၣ်ဒုး သုမ့ၢ်သုမၤဝဲဒၣ်တၢ်မ့ၢ်တၢ်တီလီၤမၢ်နီၤ. အဃိန့ၣ်ဒုး တၢ်ကဂုာ်ကျဲးစၢးဆၢထၢၣ်ဒ်သိးသုလီၤ. အဃိန့ၣ် သုလိၣ်ဘၣ်တၢ်မၤစၢၤတဘျီလၢ်လၢ်န့ၣ်ဒုး ကိးသးတဲသး သံကွၢ်သးနီၤ, တဲပီၣ်တဲသကိးလိာ်သး, ဒီးသးကမၤစၢၤသု တသ့ဖဲသ့န့ၣ်ဒုး ပှၢ်ဖဲလီၤဒုးဒီး အဝဲဒုး ဒ်သိးဟ့ၣ်ဂံၢ်ဟ့ၣ်ဘါဝဲဒၣ်ဘၣ်န့ၣ်သုနီၤ. ဟ့ၣ်ဂံၢ်ဟ့ၣ်ဘါဘၣ်အဃိန့ၣ်ဒုး အဘၣ်သနာ်က့တခီဒုး ဒ်သိးအကၠီထးဟ့ၣ်ဂံၢ်ဟ့ၣ်ဘါအသိးန့ၣ်ဒုးဒီး အဝဲဒုးအၢၣ်လီၤတူၢ်လိာ်ဝဲလီၤ. ဘၣ်မနုၤအဃိအၢၣ်လီၤတူၢ်လိာ်လဲၣ်, တၢ်အဝဲမ့ၢ်တအၢၣ်လီၤတူၢ်လိာ်ဘၣ်တခီဒုးဒီး တၢ်ဂ့ၢ်တၢ်ကျိၤန့ၣ်ဒုး ဟဲပီၣ်ထီၣ်ဝဲဖဲအကၠီထးဟံၣ်ပူၤလဲၤလဲၤဒီးနီၤ. ပှၤလၢအမၤသံဝဲဒၣ် အပၢ်သ့ၣ်တဖၣ်န့ၣ်မၢ်နီၤ ကဲဒၣ်အိၣ်ဖဲကၠီထးဟံၣ်ပူၤက့ဒီး အဃိန့ၣ်ဒုးဒီး ပှၤလၢမၤတၢ်အၢတၢ်သီမၤကဘျံးမၤကဘျၣ်တၢ်ဒီး ဟဲအိၣ်ဖဲကၠီထးဟံၣ်ပူၤအဃိန့ၣ်ဒုးဒီး အဝဲမ့ၢ်တ ဒ်သိးမ့ၢ်တတူၢ်လိာ်အၢၣ်လီၤဝဲဒၣ်ကၠီထးဘၣ်န့ၣ်ဒုး မ့ၢ်တရ့ဒီးကၠီထးဘၣ်န့ၣ်ဒုး ဘၣ်သ့ၣ်တၢ်ဂ့ၢ်န့ၣ်ဒုး ဖျါထီၣ်တသ့ဘၣ်နီၤ, ဖျါထီၣ်တညီယဘၣ်. အဃိန့ၣ်တခီဒုးဒီး အဝဲဒုး ထီဘိန့ၣ် အဝဲကွၢ်ဝဲဒၣ်ကၠီထးမဲာ်န့ၣ် တဘျီဒုးဒီး မ့ၢ်သ့န့ၣ်ဒုး နကဘၣ်မၤစၢၤက့ၤသးလီၤမၢ်နီၤ. ပှၢ်ဖဲလီၤဒုး အကၠီထးသနာ်က့တၢ်တဲအီၤန့ၣ် တလိၣ်ကိၢ်ဘၣ် ဒ့မုၣ်, ယကမၤစၢၤနၤဒၣ်ဝဲနီၤ. တဘျီဒုးဒီး ဖဲလီၤဒုးဒီး အဝဲသ့ၣ်ခံဂၤန့ၣ်ဒုး လဲၤတဲလဲၤတဲလီၤဒုးဒီး အတၢ်န့ၣ်ဒုးဒီး မ့မ့ၢ်လၢအကၠီထးတခီဒုး က့ၤနုာ်မၤဝဲဒၣ်တၢ်မၤလၢအဝဲတၢ်မၤလီၢ်န့ၣ်, မ့မ့ၢ်အဒ့မုၣ်ဘၣ်တခီဒုးဒီး အဝဲက့ၤဝဲဒၣ်လၢအတၢ်မၤလီၢ်ယဲန့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အတၢ်န့ၣ်ဒုး ဒ်သိးဟးထီၣ်ဟးလီၤတွဲထီၣ်တွဲလီၤသးယံာ်ယံာ်လီၤဒုး မ့မ့ၢ်လၢအဒ့မုၣ် ဒါတဂၤန့ၣ်တခီဒုးဒီး အဝဲဒုးထံၣ်ဝဲက့နီၤ. ထံၣ်ဝဲတဘျီဃီလီၤဒုး အဝဲက့ၤစံၣ်တဲပၠးန့ၢ်ဝဲဒၣ်လၢအမိၢ်လီၤ. က့ၤတဲဝဲဒၣ်အမိၢ်န့ၣ်နီၤ, တဲဒၣ်မိၢ်တဲဝဲ, နဖိခွါန့ၣ်ဒုးဒီး အဝဲတွဲဒၣ်လီၤတၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်ဆဲးချ့မုၣ်တဂၤန့ၣ်သုနီၤ. အဃိန့ၣ်ဒုး အဝဲကွၢ်ဒၣ်ဘၣ်န့ၣ် တမုာ်နီတဂၤဘၣ် ဟံၣ်ဖိဃီဖိန့ၣ်ဒုး. ဒီးဖဲလီၤဒုးဒီး မ့မ့ၢ်လၢအမိၢ်တခီဒုး သိၣ်ပှံၢ်ထီၣ်သးပှံၢ်ထီၣ် အဝဲဒုးတဲဝဲဒၣ်န့ၣ်, တၢ်ပိာ်မုၣ်တဂၤန့ၣ် တဲဝဲ တပျီလီၢ်ကျဲဒံးယၤတဲ ဘၣ်တွဲလီၤသးဖိခွါမၤမနုၤလဲၣ်နီၤ. လိၣ်ဘၣ်သးသးဖိခွါတၢ်ထူးတၢ်တီၤဟါ, ဘၣ်မနုၤအဃိလဲၣ်န့ၣ် တၢ်လၢထးန့ၣ်ဒုးဒီး အဝဲဒုး ဒီပုၢ်ဝဲၢ်အပိာ်ခွါဒီး အဝဲဒၣ် မ့ၢ်ဝဲၢ်ကိးယဲနီၤ, အပိာ်ခွါဒီးအိၣ်တဂၤယဲလီၤ. ဒီပုၢ်ဝဲၢ်ဒုးအိၣ်ခံဂၤမၢ်နီၤ, မုၣ်တဂၤခွါတဂၤ. မ့မ့ၢ်အပိာ်ခွါဒီး ပှၤအဲၣ်အီၤဒိၣ်တစဲးဘၣ်ဒီး ဒီးအဝဲကဲပၠးတၢ်ဝဲၢ်ကိးန့ၣ်သုနီၤ. သနာ်က့တခီဒီး မ့မ့ၢ်လၢ အပၢ်တၢ်မၤလီၢ်ဖးဒိၣ်န့ၣ်ဒုး အပၢ်မ့ၢ်တအိၣ်လီၤလီၢ်ခံန့ၣ်ဒုး အဝဲကဘၣ်ဟံးထီၣ်ဖီၣ်ထီၣ်က့ၤအဃိန့ၣ်ဒုး တဘျီဒီး ဖဲလီၤဒုးဒီး မ့မ့ၢ်လၢထးအမိၢ်န့ၣ်ဒုး အဝဲတဲဝဲဒၣ်န့ၣ် တၢ်လၢတၢ်ပိာ်မုၣ်တဂၤန့ၣ်ဒုး လိၣ်ဘၣ်ဝဲဒၣ် နကၠီဒ်သိး အတၢ်မၤလီၢ်န့ၣ်သုနီၤ. တကးဒံးဘၣ်န့ၣ်ဒုးဒီး ဒ်သိးအတၢ်ဖိတၢ်လံၤအပျံၤစံန့ၣ် အဃိန့ၣ်ဒုးဒီး အဝဲကးဘူးဝဲဒၣ်နကၠီနီၤ. ပှၢ်ဖဲလီၤဒုးဒီး အဝဲအမိၢ်န့ၣ်ဒုး သူၣ်တမုာ်သးတမုာ်ဒီပုၢ်ဝဲၢ် အပုၢ်အဖိမုၣ်တဂၤန့ၣ်သုနီၤ. အဖိမုၣ်တဂၤန့ၣ်သ့ၣ် တၢ်လၢ ဒါတခီဒုးဒီး အဝဲမ့ၢ်ပှၤလၢဒ်သိးတကဲဒီးပှၤကူပှၤကညီနီတဂၤဂၤဘၣ်. အဝဲဒၣ်န့ၣ် တကပၤဒ့တဂၤန့ၣ်သုနီၤ. ဒီးတုၤမ့ၢ်လၢအဝဲက့ၤတဲအမိၢ်ဒ်န့ၣ်လီၤဒုး ပှၢ် အကၠီဒုးတနၢ်ဟူဝဲတၢ်ဂ့ၢ်တၢ်ကျိၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒုတဘျီဃီန့ၣ် အဝဲစံးဝဲဒၣ်အ phone လၢအကၠီန့ၣ်, တဲဝဲဒၣ်အကၠီန့ၣ် တဲဒၣ်ကၠီတဲဝဲ နတွဲအီၤတၢ်ပိာ်မုၣ်တဂၤန့ၣ်ဒု မိၢ်တဘၣ်သးဘၣ်မးနီၤ, အဃိန့ၣ်တခီဒု နမ့ၢ်ဆဲးတွဲန့ၣ်ဒုဒီး တၢ်ကီတၢ်ခဲကကဲအီၤလၢနဂီၢ်လီၤ. ပှၤဖဲန့ၣ်ဒုဒီး အကၠီန့ၣ်ဒုဒီး လၢအကၠီန့ၣ်ဒု အဝဲဒု ဒ်သိး အကလုၢ် ပှၤကနၣ်ကလုၢ်ယဲနီၤ, လၢအဝဲမ့ၢ်တဲထီၣ်ကလုၢ်ဖးဒိၣ်န့ၣ်ဒု ပှၤအိၣ်မးဘိၣ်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 , မ့မ့ၢ်လၢဒ်သိးအပုၢ်ဂ့ၤ အမိၢ်ဂ့ၤ ဖံဂ့ၤမးနီၤ, သနာ်က့တခီဒု ပှၤတအိၣ်ဘၣ်ဒၣ်အပၢ်တဂၤလီၤ. မ့ၢ်ပၢ်ဒု အဖိခွါတဲဒ့ဒိၣ်န့ၣ် အဝဲညါက့ၤတဲဒ့ဒိၣ်ယဲလီၤ, တကဲလီၤသးဘၣ်အဃိန့ၣ် အပၢ်ဒီဖိပၢ်ခံဂၤန့ၣ်ဒု ကွၢ်လိာ်သးဒီးကွၢ်လိာ်သးတမုာ်ဒိၣ်ဒိၣ်ဘၣ်. သနာ်က့တခီဒုဒီး မ့မ့ၢ်စုလီၢ်ခီၣ်ခိၣ်န့ၣ်ဒု ဟ့ၣ်လီၤအးလီၤလၢအဖိခွါယဲလီၤနၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢအဖိခွါန့ၣ်ဒုဒီး ထးန့ၣ်သုနီၤ, အဝဲတဲဝဲဒၣ်အပုၢ်မုၣ်န့ၣ် တၢ်ဂ့ၢ်လၢတဘၣ်ဆ့ၣ်နၤဘၣ်န့ၣ် နတလိၣ်ဟးတဲကြီတဂ့ၤမးနီၤ. တၢ်လၢသးလီၤ တၢ်ပိာ်မုၣ်ဝဲန့ၣ်ဒု ကဲဒၣ်ပဒီသကိးလီၤ, လၢညါခါဒီးပမၤတၢ်ဒ်သိးသိးလီၤမးနီၤ. အဃိန့ၣ် နတလိၣ်ဟးတဲကြံၣ်တဲကြီဒ်န့ၣ်တဂ့ၤ, ယတစဲးဘၣ်. ပှၤဖဲန့ၣ်ဒုဒီး အဝဲသ့ၣ်ဒီဖိမိၢ်ကျါန့ၣ် သူၣ်ပှံၢ်ထီၣ်သးပှံၢ်ထီၣ်န့ၣ် နၢ်ဟူဝဲဒၣ်ထးကလုၢ်ဒ်န့ၣ်လီၤဒု, ဒီးတုၤမ့ၢ်လၢမုၢ်ဟါလီၤဒု အဝဲသ့ၣ်ဟဲက့ၤအီၣ်အီၣ်မ့ၤဖှိၣ်အသးနီၤ. အီၣ်ဖှိၣ်မ့ၤတဘျီဒု ဖဲလီၤဒုဒီး အပုၢ်မုၣ်ဒါန့ၣ်ဒုဒီး အဝဲစးထီၣ်ဝဲဒၣ်တၢ်ခီၣ်ထံးခီၣ်ဘိလံ. စးထီၣ်ဝဲလီၤဒုဒီး အဝဲတဲဝဲဒၣ်န့ၣ်နီၤ, တၢ်လၢကၠီထးန့ၣ်ဒုဒီး အဝဲဒုမၤဝဲဒၣ်တၢ်ပိာ်မုၣ်တဂၤန့ၣ်နီၤ, အဃိန့ၣ်ဒု ပဝဲဒုပတဘၣ်သးနီတဂၤဂၤဘၣ်. ပှၤအပၢ်ဒုနၢ်ဟူထီၣ်ဘၣ်န့ၣ် အပၢ်ကိၢ်လိာ်အီၤတကဲဒီး တၢ်အပၢ်တဘၣ်သးဒီး အပၢ်ကိၢ်လိာ်အီၤတကဲဘၣ်တဘျီဒုဒီး ဖဲလီၤဒုအပၢ်န့ၣ်တဲဝဲဒၣ်န့ၣ်နီၤ, နမ့ၢ်မၤလီၤပှၤပိာ်မုၣ်ဝဲန့ၣ်ဒု စံၣ်လီၤဂ့ၤလၢဟံၣ်ပူၤလၢအဆိအချ့. ဘၣ်မနုၤအဃိလဲၣ် တၢ်ပှၤပိာ်မုၣ်ဝဲန့ၣ်ဒု တဂ့ၤတဝါဘၣ်နီၤ. အဃိန့ၣ်ဒုဒီး ပှၤပိာ်မုၣ်လၢအဝဲမၤဖှီၣ်တၢ်မၤယၤဒၣ် နမ့ၢ်ပာ်သးလၢနကဟံးလီၤ နကအဲၣ်လီၤန့ၣ်ဒု စံၣ်လီၤဂ့ၤလၢဟံၣ်ပူၤလၢအဆိအချ့န့ၣ် တကမၣ်လၢနဂီၢ်ဘၣ်. ပှၤဖဲလီၤဒုဒီး မ့မ့ၢ်လၢထးတခီဒု အဝဲသးပှံၢ်ထီၣ်ဝဲဒၣ်ပုၢ်မုၣ်လီၤနၤဧၢ, တၢ်ပုၢ်မုၣ်စးထီၣ်တၢ်ခီၣ်ထံးခီၣ်ဘိဒီး ပှံၢ်ထီၣ်ဝဲဒၣ်ပုၢ်မုၣ်တဘျီဃီထးန့ၣ်ဒုဒီး အဝဲတအီၣ်လီၤမ့ၤအီၣ်ထံဘၣ်. ဒီးမ့ၤအီထံလီၤကၢခံလီၤဒီး အဝဲက့ၤဝဲဒၣ်လၢလီၢ်မံန့ၣ်, မ့မ့ၢ်လၢအမိၢ်ဒုက့ၤဆီတပှၢ်နီၤ, က့ၤဆီသနာ်က့န့ၣ်ဒု ထးန့ၣ်ဒု အမ့ၢ်က့ၤလီၤက့ၤလီၤ တကွၢ်မဲာ်ဝဲညီဘၣ်. တၢ်သးဆါဘၣ်ဝဲဒၣ်အဟံၣ်ဖိဃီဖိဃဲဃဲလံဒီး, ဒီးဖဲလီၤဒုဒီး မ့မ့ၢ်လၢ အပၢ်တခီဒုတဲဝဲဒၣ်အမိၢ်န့ၣ် နတလိၣ်ဆီဘၣ်နဖိခွါန့ၣ်, အနီၢ်ဖိဒိၣ်လံမးနီၤ, နဆီသ့ၣ်အဘျုးတအိၣ်ဘၣ်တဲဝဲ. တဘျီဒုဒီး အမိၢ်သနာ်က့ဒုတဆီလီၤယဲဘၣ်, ဟဲက့ၤအီၣ်က့ၤဝဲဒၣ်မ့ၤန့ၣ်နီၤ. ဟဲက့ၤအီၣ်မ့ၤလီၤဒုဒီး ဖဲလီၤဒုဒီး အတၢ်န့ၣ်ဒု အိၣ်အိၣ်အိၣ်လီၤဒုဒီး အတၢ်န့ၣ်မုၢ်ဟါယီၤန့ၣ်လီၤဒု, ဒီဖိမိၢ်သ့ၣ်ဒီဖိပၢ်သ့ၣ်တဖၣ်န့ၣ် မံဒီးဝဲဒၣ်န့ၣ် မံမံမံလီၤဒုဒီး အတၢ်န့ၣ်ဒု ဒ်သိး မုၢ်နၤယိၤဆၢကတီၢ်န့ၣ်အသုနီၤ, ပှၤမံဆၢကတီၢ်န့ၣ် မ့မ့ၢ်အပၢ်န့ၣ် တၢ်ဝဲကူၣ်အၢကူၣ်သီတၢ်ဒီး ကူၣ်အၢကူၣ်သီတၢ်အဃိဒီး တၢ်အၢတၢ်သီန့ၣ်ဒု ဘၣ်ဒီးအိၣ်လၢအပူၤဝးဝးလီၤ. တဘျီန့ၣ်ဒု ဖဲလီၤဒု အဝဲကိးဝဲဒၣ်အပျဲၢ်တဂၤ, ပျဲၢ်လၢနာ်အီၣ်ဝဲဒၣ်ဘူၣ်တဂၤန့ၣ်, အပျဲၢ်တဂၤလီၤဒုဒီး အတၢ်လဲၤဝဲဒၣ်လၢအဟံၣ်ဒ်သိးအခါန့ၣ်မးနီၤ, အခါတခါန့ၣ် အဒုပှၤတလဲၤ, အဒ့ၣ်အဖိတၢ်လဲၤန့ၣ်ဒုဒီး တလဲၤအိၣ်ဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲကိးထီၣ်ဝဲဒၣ်အပျဲၢ်လီၤဒု အပျဲၢ်တဂၤန့ၣ်လဲၤလီၤဒု အဝဲသံကွၢ်သံဒိးဝဲဒၣ် အပျဲၢ်တၢ်ဆၢကတီၢ်န့ၣ်သုနီၤ, တၢ်လၢထးတခီဒုဘၣ်လၢအဝဲ ကဟဲလီၤလၢတၢ်ဖီအီၣ်မ့ၤလီၢ်လီၤဒုဒီး ကအီၣ်မ့ၤအီထံယါသုတၢ်န့ၣ်ဒု, ဒီးဖဲလၢဆၢကတီၢ်မုၢ်အီၣ်ဒီးဟါမုၢ်အီၣ်ဒီးလီၤဘၣ်ဖးဒိၣ်လံနၤ, ဒီးမ့မ့ၢ်လၢထးတခီဒုလၢကလဲၤဃီဒီး အဝဲနၢ်ဟူဝဲပှၤတဲတၢ်သီၣ်ဒီး, နၢ်ဟူဝဲဒၣ်ပှၤတဲတၢ်သီၣ်ဒီး အဝဲဆိကမိၣ်ဝဲဒၣ်အပၢ်ဒီးအိၣ်တဂၤဒီးတဲတၢ်သီၣ်မးခံဂၤတဲ, ဒ်သိးတဲထိၣ်လိာ်စးဒုမ့ၢ်ဝဲလဲၣ်. သနာ်က့တခီဒုဒီး အဝဲသူၣ်တမုာ်သးတမုာ်ဘၣ်, လဲၤဆီကွၢ်တဘျီဃီလီၤ. လဲၤဆီကွၢ်လီၤဒုဒီး အဝဲထံၣ်ဝဲဒၣ်ဒ်သိး ပှၤကညီခံဂၤမးနီၤ. အဝဲနၢ်ဟူဝဲပှၤတဲတၢ်သီၣ်လီၤဒုဒီး အဝဲလဲၤဆီကွၢ်ထံၣ်ဘၣ်ပှၤခံဂၤလီၤဒု, တဘျီဒုဒီး အဝဲကနၢ်ဟူဝဲယ့ၢ်လီၤထးန့ၣ်, ကနၢ်ဟူလီၤဒုဒီး ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢအပၢ်န့ၣ်ဒု တဲဝဲဒၣ်အပျဲၢ်တဂၤန့ၣ်နီၤ, တဲဒၣ်တၢ်လၢတၢ်ပိာ်မုၣ်တဂၤန့ၣ်ဒုဒီး ဒ်သိးပကဘၣ်မၤလၢအလီၤမၢ်လီၤ. ပမ့ၢ်တမၤလၢအလီၤမၢ်ဘၣ်ဒု အဝဲကဒု ဟ့ၣ်ဝဲတၢ်ကီတၢ်ခဲလီၤမးနီၤ. ဒီးတကးဒံးဘၣ်န့ၣ်ဒု တၢ်မုၢ်ဘှၢ်တဂၤန့ၣ်ဒု သုဟးဆီကွၢ် သုဟးဒိးကွၢ်သုနၢ်ယ့ၢ်နီၤ, သုဟးကွၢ်ထွဲဝဲအခံန့ၣ် မ့ၢ်အဝဲဒုနီၣ်ထီၣ်သးဒ်သိး လၢညါန့ၣ်ဒု ဒ်သိးတ့မ့ၢ်န့ၣ်မးနီၤ, ဒ်မ့ၢ်အတၢ်နီၣ်သးလံ အတနီၣ်သးဒံးအဃိန့ၣ်ဒု သုဟးဆီကွၢ်ကွၢ် တဘျီဒုဒီး အဝဲပျၢ်လီၤဝဲဒၣ် အပျဲၢ်န့ၣ်, ဒီးဖဲလီၤဒုဒီး မ့မ့ၢ်လၢအဖိခွါတခီဒု နၢ်ဟူဝဲတၢ်ဂ့ၢ်တၢ်ကျိၤတဘျီဃီလီၤဒုဒီး အဝဲဒု ဆဲးကျၢဝဲဒၣ်လၢ ဒ်သိးဘၣ်အအိၣ်န့ၣ်သုနီၤ, ဆဲးကျၢဝဲဒၣ်လၢဘၣ်အအိၣ်လီၤဒု အဝဲတဲဒၣ်ဘၣ်တဲဝဲဒၣ် မုၢ်ဟါတၢ်ခံးဒ်န့ၣ်ဒု နတလိၣ်ဟးလီၤလၢတၢ်ချၢလီၤတဂ့ၤနီၤ. ဘၣ်မနုၤအဃိလဲၣ် အိၣ်လၢနဟံၣ်ကိာ်ဘိန့ၣ်ထီဘိနီၤ. တၢ်လိၣ်မ့ၢ်တအိၣ်ဘၣ်န့ၣ် တလိၣ်ထွဲအီၣ်တၢ်ချၢဘၣ်, ကဲဒၣ် ဒ်သိး တၢ်ဘၣ်ယိၣ်ဘၣ်ဘှီလၢနဂီၢ်အိၣ်မး. ဖဲလီၤဒုဒီး မ့မ့ၢ်လၢဘၣ်တခီဒု အဝဲဒု တဲဝဲဒၣ်န့ၣ် အၢ တဲဒၣ် တလိၣ်ဘၣ်မးနီၤ, တၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်တခီဒု တၢ်တထွဲအီၣ်ယံၤဘၣ် တဲဝဲ. ဒီးဖဲလီၤဒုဒီး တုၤမ့ၢ်လၢ ထါန့ၣ်ဒု တဲဝဲဒၣ်ဒ်န့ၣ်ဝံၤလီၤဒုဒီး ထါန့ၣ်တဲဒီးအီၤန့ၣ်သုနီၤ, ထါန့ၣ်တဲအီၤလၢဒ်သိး နမိၢ်သ့ၣ်န့ၣ်ဒုဒီး မ့ၢ်အိၣ်လီၤတၢ်ပလီၢ်ပဒီမးနီၤ, ခါခါန့ၣ်ဒုဒီး သးပာ်ပျၢ်လီၤဝဲဒၣ်အပျဲၢ်န့ၣ်, လၢအပျဲၢ်န့ၣ် ကဟးဆီကွၢ်ဝဲဒၣ် ကဟးကွၢ်ဝဲဒၣ်သုခံဂၤန့ၣ် အခီၣ်ခါဒ်လဲၣ်ဒ်လဲၣ်န့ၣ်သု, အဃိန့ၣ်ဒုဒီး သုကဘၣ်အိၣ်ပလီၢ်သူၣ်ပလီၢ်သးခံဂၤလၢာ်လီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ဘၣ်တခီဒုဒီး အဝဲဒုသးပှၢ်ထီၣ်တဘျီဃီဒီး နၢ်ဟူဝဲဒၣ်ဒ်န့ၣ်အဃိန့ၣ်ဒု ဘၣ်မနုၤအဃိလဲၣ်န့ၣ် အဝဲမၤသံဘၣ်လၢပှၤပၢ်တကးဘၣ်နီၤ, သၢထံဖုဘီၣ်က့ၣ်သးန့ၣ် မၤသံဘၣ်ပှၤပၢ်န့ၣ် တက့ၢ်နၤဒံးဘၣ်န့ၣ်ဒု အဲၣ်ဒိးမၤသံဒံးဝဲဒၣ် ပှၤမိၢ်ပှၤဖိဒံးဧါနီၤ. တဘျီဒုဒီး ဖဲလီၤဒုဒီး ဘၣ်န့ၣ်သးပှၢ်ထီၣ်တဘျီဃီလီၤ. တုၤမ့ၢ်လၢဘၣ်သးပှၢ်ထီၣ်တဘျီဃီလီၤဒုဒီး တၢ်န့ၣ်ဒု တၢ်တနၤန့ၣ်ဒု အဝဲဒု ဆဲးကျိးဝဲဒၣ်အမိၢ်ဖိန့ၣ်နီၤ, တဲဒၣ်မိၢ်တဲဝဲ နအိၣ်န့ၣ်အိၣ်လီၤတၢ်ပလီၢ်ပဒီမးနီၤ, တၢ်လၢသၢထံက့ၣ်သးတဂၤဒု အဝဲလူၤကွၢ်ဝဲဒၣ်နခီၣ်ခါထီဘိလီၤ, လူၤကွၢ်ပခီၣ်ခါထီဘိလီၤ. အဃိန့ၣ်တခီဒုဒီး ပမ့ၢ်လီၤ ဒ်သိးပမ့ၢ်သးပ့ၤနီၣ် ပမ့ၢ်လီၤတိၢ်န့ၣ်ဒုဒီး အဝဲကမၤဝဲဘၣ်ဖုးပှၤတမံၤမံၤတမံၤမံၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ဒ်သိး အမိၢ်တခီဒီး အတၢ်တဲဝဲန့ၣ် အၢ ဂ့ၤလံမးနီၤ, သနာ်က့သးကအိၣ်လီၤတၢ်ပလီၢ်ပဒီလီၤ. တဘျီဒုဒီး ဖဲလီၤဒုဒီး အဝဲအိၣ်ဝဲဒၣ်န့ၣ်နၤ, အိၣ်အိၣ်အိၣ်လီၤဒုဒီး မ့မ့ၢ်သၢထံဖုဘီၣ်န့ၣ်ဒု အဝဲပျၢ်လီၤပျဲၢ်လီၤပျဲၢ်လီၤဒုဒီး အပျဲၢ်န့ၣ်လူၤဆီကွၢ်ဝဲဒၣ်ယလီၤနၤ, လူၤဆီကွၢ်ဝဲနီၤ, လူၤဆီကွၢ် တၢ်မုၢ်ဘှၢ်တဂၤဒု မ့ၢ်ဒ်သိးသးပ့ၤနီၣ်သးမ့ၢ်ဧါ, အနီၢ်သးမ့ၢ်ဧါ, လူၤကွၢ်ဝဲတပှၢ်ပှၢ်ယလီၤနၤ. ဒီးတၢ်န့ၣ်လူၤကွၢ်လူၤကွၢ်လီၤဒုပှၢ်, မ့မ့ၢ်တၢ်မုၢ်ဘှၢ်တဂၤန့ၣ်ခီဒု မ့ၢ်ထံၣ်ထီၣ်ဝဲဒၣ်ဒ်သိးပှၤကညီလီၤဆီလီၤဂီၢ်လီၤဒု အဝဲမၤသးဒ်သိး သးပ့ၤနီၣ်သးတသ့ၣ်ညါတၢ်ဘၣ်နီၤ. အနီၢ်ကီၢ်တခီဒုဒီး အဝဲဒုအတၢ်သးပ့ၤနီၣ်သးသ့ၣ်တဖၣ်န့ၣ်တခီဒု အတၢ်လီၤမၢ်န့ၢ်အီၤလၢာ်လံနီၤ. တကးဒံးဘၣ်န့ၣ်ဒု မ့မ့ၢ်လၢဘၣ်တခီဒု အဝဲလူၤဆီကွၢ်ဒၣ်အမိၢ်ယလီၤ. မ့ၢ်ပှၤဒ်သိး မ့ၢ်တဆီကွၢ်ဒၣ်အမိၢ်ဘၣ်န့ၣ်ခီဒု ပှၤကမၤဘၣ်ဖုးအမိၢ်တလိၣ်လိၣ်တမံၤမံၤန့ၣ်သုနီၤ. ထီဘိန့ၣ်ဒု အဝဲလူၤကွၢ်ထွဲဒၣ်အမိၢ်ခံထီဘိယလီၤနီၤ. ဒီးဖဲလီၤတၢ်တဘျီန့ၣ်ဒု မ့မ့ၢ်လၢအမိၢ်တခီဒုဒီး အဝဲဒ်သိးလဲၤဝဲဒၣ်တၢ်မၤလီၢ်န့ၣ် လဲၤဝဲဒၣ်လၢတၢ်မၤလီၢ်ထီဘိဒီး ပှၤပလၢၢ်ကံၣ်တိၢ်တအိၣ်နီတဘျီဘျီဘၣ်နီၤ. တုၤမ့ၢ်လၢအဝဲဒ်သိးတၢ်ဂ့ၢ်ကဲထီၣ်လီၤ သၢထံက့ၣ်သးတဂၤအံၤအဝံၤလီၢ်ခံန့ၣ်ဒုဒီး ဖဲလီၤဒု တၢ်သၢထံက့ၣ်သးတဂၤန့ၣ်ဒုဒီး အဝဲမၢဝဲဒၣ်ပှၤဆီကွၢ်ဝဲဒၣ်တၢ်မုၢ်ဘှၢ်တဂၤန့ၣ် သၢထံမုၢ်ဘှၢ်ဘၣ်အမိၢ်န့ၣ် မ့ၢ်ဒ်သိးသးပ့ၤနီၣ်သးမ့ၢ်ဧါ. တကးဒံးဘၣ်န့ၣ်ဒုဒီး မ့ၢ်အဝဲနီၣ်သးဒ်ဧါန့ၣ်သုနီၤ အဝဲမၢဝဲဒၣ်အပျဲၢ်န့ၣ်ဆီကွၢ်မးမးလီၤ. ဒီးဖဲန့ၣ်ဆၢကတီၢ်လီၤဒုဒီး ပှၤဆီကွၢ်ဆီကွၢ်လီၤဒု တၢ်တဲဝဲဒၣ်ဒု လီၤဒ်သိး ဘၣ်မိၢ်န့ၣ်သုနီၤ လဲၤတၢ်မၤဟဲက့ၤတဘျီဒု ချုးထူၣ်သးဘၣ် ပှၤဟဲလူၤပိာ်ဝဲဒၣ်အခံတဂၤနီၤ ပှၤဟဲလူၤပိာ်ဝဲဒၣ်အခံတဂၤန့ၣ်ဒု ဘၣ်ဒီးဒု ပှၤမ့ၢ်တဆဲးသံဘၣ်ဒု ဒ်သိးပှၤကမၤတလိၣ်လိၣ်န့ၣ်သုနီၤ. ဘၣ်မနုၤပှၤကမၤတလိၣ်လိၣ်န့ၣ် တၢ်သၢထံဖုဘှၢ်က့ၣ်သးန့ၣ်ဒုဒီး အဝဲလိၣ်ဘၣ်ဝဲဒၣ်ပှၤတၢ်ထူးတၢ်တီၤတကးဒံးဘၣ်န့ၣ်ဒုဒီး တၢ်ထူးတၢ်တီၤလၢအရ့ဒိၣ်လီၤကတၢၢ်တခါဒုဒီး အတၢ်န့ၣ် ကဲဒၣ်ဖီထူၣ်လီၤမးနီၤ. အဃိန့ၣ်တခီဒုဒီး အဝဲလိၣ်ဘၣ်ဒၣ်ပှၤလံၤပှၤလဲၢ် လၢဒ်သိး ပှၤဝၤအိၣ်ဒံးခါန့ၣ်ဒုဒီး ပှၤမၤန့ၢ်ဝဲဒၣ်ခိၣ်ဖးတကျါန့ၣ် အဃိန့ၣ်ဒု အဝဲလိၣ်ဘၣ်ဝဲဒၣ်ပှၤတၢ်တပှၢ်ကတၢၢ်နီၤ သၢထံဖုဘှၢ်က့ၣ်သးန့ၣ် ဒီးတုၤမ့ၢ်အဝဲလိၣ်ဘၣ်ပှၤတၢ်အဃိန့ၣ်ဒု ကမၤ မၤလၢပှၤဝၤတန့ၢ်ဘၣ်ဒီး ကမၤတုၤလၢပှၤမါန့ၣ်သုနီၤ. ပှၤမါန့ၣ်တုၤဒၣ်လဲာ်သးပ့ၤနီၣ်သးနီၣ်က့ၤသးန့ၣ်ဒုဒီး ကလူၤဟံးဝဲဒ်သိးအန့ၣ်လီၤဘၣ်ဒီး သးက့ၣ်အက့ၣ်အထဲထဲန့ၣ်ညါနီၤ. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု တုၤမ့ၢ်လၢအဝဲအပျဲၢ်န့ၣ်ဒု မၢလီၤဝဲဒၣ် ဟးလူၤဒ်သိးလူၤကွၢ်ထွဲဒၣ် ဘၣ်အမိၢ်န့ၣ်သုနီၤ မ့ၢ်နီၣ်သးတနီၣ်သးန့ၣ် တဘျီဒုဒီးအဝဲပျၢ်လီၤအပျဲၢ်န့ၣ် ပျၢ်လီၤအပျဲၢ်ကိးမုၢ်နံၤဒဲးဃဲလီၤ အပျဲၢ်န့ၣ်လူၤဆီကွၢ်ဒၣ် ကွၢ်ကၠိဒၣ်လၢအယံၤထီဘိလီၤနီၤ. ဒီးဖဲန့ၣ်လီၤဒုဒီး တၢ်တဘျီန့ၣ်ဒု ဖဲလီၤဒု ဘၣ်အမိၢ်ဟဲက့ၤန့ၣ်သုနီၤ ပှၤဟဲပိာ်အခံလီၤဒုဒီး ဖဲန့ၣ်ဆၢကတီၢ်လီၤ ဘၣ်သနာ်က့ဟးဆီကွၢ်အမိၢ်ထီဘိလီၤ မ့ၢ်အမိၢ်န့ၣ်ဒု ဒ်သိးတၢ်ပလၢၢ်အိၣ်တၢ်စံၣ်တိၢ်အိၣ်တမံၤမံၤကၢ်သု ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒုစံၣ်ခိၣ်သိၣ်ဝဲဒၣ်လၢဒ်သိး ဟံၣ်ထူၣ်ကပၤ ဟံၣ်ထူၣ်ဖးဒိၣ်ကပၤန့ၣ်မးနီၤ. ဒီးဖဲလီၤဒု အဝဲစံၣ်ခိၣ်သိၣ်တဘျီဃီလီၤဒု အဝဲထံၣ်ဒၣ်လၢအမိၢ်န့ၣ်ဒုဒီး ဒ်သိးပှၤဟဲပိာ်အခံတဂၤလီၤ သနာ်က့အမိၢ်ကွၢ်လီၤတၢ်လီၤဒု တထံၣ်လီၤပှၤ လီၤတိၢ်လီၤဆီအိၣ်လီၤယဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဘၣ်တခီဒုဒီး အဝဲဒု ဒ်သိးသူၣ်ကိၢ်သးဂီၤန့ၣ်ဒၣ်လၢအမိၢ်ဂီၢ်ဒိၣ်တလၢအဃိန့ၣ်သု, တၢ်တဘျီန့ၣ် အဝဲလဲၤခီလီၤဒုဒီး အဝဲဝၢ်ဃီၤဝဲဒၣ်အမိၢ်န့ၣ်, ဝၢ်ဃီၤဝဲတၢ်နၢၣ်ထံးတဘျီဃီလီၤဒုဒီး ဖဲန့ၣ်လီၤဒုဒီး အမိၢ်န့ၣ်ပူၤဖျဲးယ့ၢ်လီၤနီၤ. ဒီးအမိၢ်န့ၣ်ပူၤဖျဲးသနာ်က့တခီဒီး ဖဲလီၤဒုဒီး မ့မ့ၢ်လၢဘၣ်န့ၣ်ဒု အဝဲအိၣ်ဝဲဒၣ်ဖဲ ဒ်သိး တၢ်လီၢ်တတီၤန့ၣ်သုနီၤ, တၢ်လီၢ်လၢအမိၢ်ပှ့ၤန့ၢ်အတီၤန့ၣ်, အဝဲဒုမၤထီၣ်ဝဲဒၣ် တ့ထီၣ်ဝဲဒၣ် တၢ်ဖိတၢ်လံၤလီၤန့ၣ်, အမံၤပိာ်ဂ့ၤမးနီၤ, အမံၤထီၣ်ဂ့ၤမး, ပှၤမ့မ့ၢ်လၢ ဒါတခီဒုဒီး အဝဲနၢ်ဟူဒၣ်လၢဘၣ်န့ၣ်ဒု အမံၤထီၣ်ဝဲဒၣ်လၢအဝဲ တ့ထီၣ်ဝဲဒၣ်တၢ်ဖိတၢ်လံၤ ပှၤဟံးအီၣ်ပှၤပှ့ၤအီၣ်ပှၤဟံးသူၣ်အါအါအဃိန့ၣ်ဒု ဖဲလီၤဒီဖိပၢ်ခံဂၤန့ၣ်ဒု အဝဲတစံၣ်နးပှၤညီဘၣ်နၤဧၢ, သူၣ်တမံသးတမုာ်ဘၣ်, သနာ်က့တခီဒုဘၣ်န့ၣ်ဒု တၢ်ကိၢ်တၢ်ဂီၤတအိၣ်ယံၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒု မ့မ့ၢ်လၢဘၣ်န့ၣ်ဒုဒီး အဝဲဒုကဘၣ်ကူၣ်အၢဝဲဒၣ်တမံၤအဃိန့ၣ်ဒု ဖဲလီၤဒု အဝဲစဲးဝဲဒၣ် phone လၢ ထိလိာ်သးလၢအကၠီထးအိၣ်န့ၣ်သုနီၤ. အဝဲတဲဒၣ်န့ၣ် တဲဒၣ်ကၠီထးတဲဝဲ အံၤဒုဒီးသးလိၣ်ဘၣ်နတၢ်မၤစၢၤတမံၤနီၤ. ဘၣ်မနုၤအဃိလဲၣ် နဃုကွၢ်ကွၢ်လၢဒ်သိး နပၢ်အတၢ်ပာ်ခူသူၣ်ဒၢပူၤန့ၣ်မးနီၤ. ဒီးမ့ၢ်အပာ်ခူသူၣ်တၢ်ဂ့ၢ်တၢ်ကျိၤလၢအရ့ဒိၣ်န့ၣ်ဒု ကအိၣ်တမံၤမံၤယၤ. ဒီးနဃုမ့ၢ်ဘၣ်တခီဒု ဟဲနဲၣ်ပျဲယၤသပှၢ်ကတၢၢ်နီၤ. ဒီးဖဲလီၤဒုဒီး အဝဲတဲလီၤဒုဒီး မ့မ့ၢ်လၢ ထးတခီဒု အဝဲတဲဝဲဒၣ်န့ၣ် သးမ့ၢ်ထံၣ်န့ၣ်ဒု သးကဟဲ ဒ်သိး သးကဟဲကၠီနၤသပှၢ်ကတၢၢ်လီၤမးနီၤ. ဒီးဖဲန့ၣ်ဘျီဒုဒီး အဝဲသ့ၣ်ခံဂၤန့ၣ်ဒု တဲအိၣ်သကိးလိာ်သးတၢ်ဝံၤတဘျီဒီး အဝဲပာ်လီၤက့ၤဝဲအထိလိာ်သးန့ၣ်နီၤ. ဒီးတုၤမ့ၢ်လၢအဝဲပာ်လီၤဝဲဝံၤတဘျီဒီး မ့မ့ၢ်လၢဘၣ်န့ၣ်ဒုဒီး အဝဲဒုဒ်သိး အိၣ်ဝဲဒၣ်လီၤတၢ်ဆိကမိၣ်ဆိကမးန့ၣ်နီၤ. မ့မ့ၢ်လၢအကၠီထးတခီဒုဒီး အဝဲဒု ခီဖျိလၢ အပုၢ်မုၣ်ဘၣ်န့ၣ် ဃ့အီၤတၢ်မၤစၢၤဒ်န့ၣ်အဃိတဘျီဒီး ဖဲလီၤဒုဒီး အဝဲဒု ဂုာ်ကျဲးစၢးဝဲဒၣ်လၢကမၤစၢၤဝဲဒၣ်ဘၣ်န့ၣ်သုနီၤ. တဘျီဒုဒီး ဖဲလီၤဒု အဝဲလူၤဆီကွၢ်ဒၣ်အပၢ်န့ၣ်နီၤ. အပၢ်န့ၣ်ဒု အိၣ်ဝဲဒၣ်လၢ အဟံၣ်မ့ၢ်ဂ့ၤနီၤ, အိၣ်ဝဲဒၣ်လၢတၢ်မၤလီၢ်မ့ၢ်ဂ့ၤ, ဒီးထးန့ၣ်ဒုဒီး လူၤဆီကွၢ်တဘိယူၢ်ဃီလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢအပၢ်န့ၣ်ဒုဒီး တအိၣ်ဝဲဒၣ်လၢအတၢ်မၤလီၢ်အရိပူၤအဆၢကတီၢ်န့ၣ်ဒုဒီး မ့မ့ၢ်လၢထးတခီဒု အဝဲဒုလဲၤနုာ်ခူသူၣ်ဝဲဒၣ်န့ၣ်, လဲၤနုာ်ခူသူၣ်တဘျီဒုဒီး အဝဲဒုဃုကွၢ်ဝဲဒၣ်အပၢ်တၢ်ဂ့ၢ်တၢ်ကျိၤန့ၣ်နီၤ, လၢအပၢ်ပာ်ခူသူၣ်ပာ်ဝဲဒၣ်လၢ တၢ်တမံၤမံၤအပူၤန့ၣ်, တဘျီဒုဒီး ဖဲလီၤဒုဒီး အဝဲလူၤဃုကွၢ်ကၠူၣ်ဝဲနၤ, လူၤဃုဆဲးကွၢ် လူၤဃုစ့ကွၢ်ဝဲန့ၣ်, ဃုစ့ဃုစ့လီၤဒု အဝဲအတၢ်ဖျါထီၣ်နီၤ, တၢ်ဂ့ၢ်တၢ်ကျိၤလၢအပၢ်န့ၣ် တမ့ၢ်ပှၤလၢအမၤယိအီၣ်တီဘၣ်, မ့ၢ်ပှၤလၢအမၤလံၣ်မၤလီမၤကဘျံးမၤကဘျၣ်တၢ်အဃိန့ၣ်ဒုဒီး တဘျီန့ၣ်ဒီး ဖဲလီၤဒု အတၢ်ဂ့ၢ်တၢ်ကျိၤဖျါလီၤဒု မ့မ့ၢ်လၢထးတခီဒီး အဝဲဖုးဘၣ်သးယ့ၢ်လီၤ. ဖုးဘၣ်သးတကးဒံးဘၣ်န့ၣ်ဒုဒီး အဝဲသ့ၣ်ညါထွဲဝဲယ့ၢ်နီၤ, အပၢ်န့ၣ်ဒု အဝဲဖံးမၤတၢ်န့ၣ်ဒု တမ့ၢ်တၢ်ယိတၢ်တီဘၣ်အဃိန့ၣ်ဒု, တဘျီန့ၣ်ဒီး ဖဲလီၤဒုဒီး အဝဲဟုၣ်န့ၢ်ဝဲဒၣ်အပၢ်တၢ်ဂ့ၢ်တၢ်ကျိၤန့ၣ်, ဟုၣ်န့ၢ်ဝဲဒၣ်အပၢ်တၢ်ဂ့ၢ်တၢ်ကျိၤတဘျီဒုဒီး အဝဲဒုလဲၤဝဲဒၣ်လၢ ဒ်သိးအဒ့မုၣ်ဘၣ်အိၣ်လီၤဒုဒီး အဝဲလဲၤဟ့ၣ်ဒုန့ၢ်ဝဲန့ၣ်နီၤ. တုၤမ့ၢ်ဒုလဲၤဟ့ၣ်ဒုဝဲလီၤဒုဒီး မ့မ့ၢ်လၢဘၣ်တခီဒုဒီး အဝဲဒုဆိကမိၣ်ဝဲဒၣ်အံၤဒု တဘျီညါတၢ်ဂ့ၢ်တၢ်ကျိၤဒုဒီးဝံၤလံမးနီၤ. အဝဲဒုကမၤဝဲဒၣ်သၢထံက့ၣ်သးလၢ ဒ်သိးကလီၤဘၣ်လၢ တၢ်နးတၢ်ဖှီၣ်အပူၤလီၤ, ကဖှီၣ်လီၤကယၤဂီၤန့ၣ်လီၤ. တဘျီဒုဒီး ဖဲလီၤဒုဒီး အဝဲသူၣ်ခုသးခုနီၤ, အဝဲစံးဘျုးစံးဖှိၣ်ဝဲဒၣ်အကၠီဝံၤလီၤဒု, ဖဲလီၤဒုဒီး အဝဲတဲပီၣ်တဲသကိးက့ၤတၢ်လီၤ အမိၢ်သၢထံမုၣ်ပှၢ်လံနီၤ. တဲပီၣ်တဲသကိးတၢ်လီၤဒုဒီး ဖဲလီၤဒုဒီး မ့မ့ၢ်လၢအမိၢ်သၢထံမုၣ်ပှၢ်တခီဒု အဝဲဒုတဲလီၤဝဲသးန့ၣ်နီၤ, တဲလီၤသးလၢပှၤဘၣ်မူဘၣ်ဒါလၢအခိၣ်တဂၤန့ၣ်, တဲလီၤသးဝံၤတဘျီဒီး ဖဲလီၤဒု အဝဲသ့ၣ်ကိးထံၣ်လီၤသး တဲလီၤသးတၢ်လီၢ်တၢ်ကျဲကလဲၤထံၣ်လိာ်သးန့ၣ်သု. ဒီးဖဲန့ၣ်ဆၢကတီၢ်လီၤဒု အဝဲသ့ၣ်လဲၤထံၣ်လိာ်သးနီၤ, လဲၤထံၣ်လိာ်သးတဘျီဒုဒီး ပှၤဘၣ်မူဘၣ်ဒါအခိၣ်တဂၤန့ၣ် သနာ်က့တခီဒု အဝဲဒုဒ်သိးတထံၣ်ဝဲဒၣ် တၢ်လီၤတံၢ်လီၤမံလၢသၢထံဖုပှၢ်က့ၣ်သးအိၣ်ဘၣ်အဃိန့ၣ်ဒုဒီး အဝဲဒုဒ်သိး အဝဲမၤဝဲဒၣ်တၢ်ဂ့ၢ်တၢ်ကျိၤတသ့ဘၣ်မးနီၤ. ဒီးဖဲန့ၣ်ဆၢကတီၢ်ဖဲ အဝဲသ့ၣ်တဲလီၤသၢထံမုၣ်ပှၢ်ဘၣ်အမိၢ်ဆၢကတီၢ်န့ၣ်ဒုဒီး မ့မ့ၢ်လၢဘၣ်တခီဒီး အဝဲလဲၤတုၤဝဲဒၣ်န့ၣ်, လဲၤတုၤတဘျီဒုဒီး မ့မ့ၢ်လၢသၢထံမုၣ်ပှၢ်ဘၣ်အမိၢ်တခီဒုဒီး အဝဲတဲပၠးန့ၢ်ဝဲဒၣ်ပှၤဘၣ်မူဘၣ်ဒါတဂၤန့ၣ်နီၤ. အဝဲအိးလီၤပၠးန့ၢ်ဝဲဒၣ်လၢလံာ်ဖိလဲၢ်ဖိသ့ၣ်မနၤ, တဲဒၣ်သၢထံဖုပှၢ်ဒီး အဝဲမ့ၢ်ပှၤလၢအသူၣ်က့ၣ်သးက့ၣ် မ့ၢ်ပှၤလၢအမၤတယိအီၣ်တတီဘၣ် မ့ၢ်ပှၤလၢအမၤလံၣ်မၤလီတၢ်နီၤ. အဃိန့ၣ်ဒု ဖဲလီၤဒု ပှၤဘၣ်မူဘၣ်ဒါတဂၤန့ၣ်တခီဒုဒီး ကွၢ်လီၤဝဲဒၣ်တၢ်ဂ့ၢ်တၢ်ကျိၤလၢလံာ်ဖိလဲၢ်ဖိတဘျီဒု မ့ၢ်တပှၢ်ကတၢၢ်လီၤမးနီၤ. တဘျီဒုဒီး ပျၢ်လီၤက့ၤဝဲဒၣ် အပျဲၢ်လံတဘျီဒု, ပျၢ်လီၤက့ၤဝဲဒၣ်အပျဲၢ်လီၤဒုဒီး ဖဲလီၤဒုဒီး မ့မ့ၢ်လၢအပျဲၢ်သ့ၣ်တဖၣ်န့ၣ်တခီဒုဒီး အဝဲဒုကဘၣ်လဲၤဖီၣ်ဝဲဒၣ်သၢထံက့ၣ်သးန့ၣ်သုနီၤ. ကဘၣ်လဲၤဖီၣ်ဝဲဒၣ်သၢထံက့ၣ်သးတကးဒံးဘၣ်န့ၣ်ဒုဒီး ဖဲန့ၣ်ဆၢကတီၢ်န့ၣ်ဒုဒီး သၢထံက့ၣ်သးန့ၣ်ဒု ကဘၣ်လဲၤအိၣ်ဝဲဒၣ်လၢ ဒ်သိး တၢ်ကမၣ်အပူၤန့ၣ်, ဒီးဖဲန့ၣ်ဆၢကတီၢ်လီၤဒီး မ့မ့ၢ်သထံက့ၣ်သးန့ၣ်ဒုးဒီး အဝဲဒုး ဖုးဘၣ်သးယလီၤ ပှၤလဲၤဖီၣ်တၢတၢခါဒုး, မ့မ့ၢ်လၢ ဒ်သိးပှၤဘၣ်မူဘၣ်ဒါလၢအခိၣ်ဒိၣ်ကတၢၢ်တဂၤန့ၣ် တခီဒီး တုၤမ့ၢ်လၢအဝဲဟ့ၣ်ဒီးတၢ်ကလုၢ်ဝံၤအပျဲၢ်လဲၤဖီၣ်ဝဲဒၣ်သထံက့ၣ်သးဝံၤဘျီဒုးဒီး မ့မ့ၢ်လၢ ဒ်သိးပှၤဘၣ်မူဘၣ်ဒါဒိၣ်တဂၤန့ၣ် တခီဒီး အဝဲစံးဘျုးစံးဖှိၣ်ဘၣ်က့ၤဝဲဒၣ် ဘၣ်ဒီးအမိၢ်န့ၣ်သုနီၤ, စံးဘျုးစံးဖှိၣ်လီၤဒုးဒီး အဝဲကၢထီၣ်ခံလီၤဒီး အဝဲသ့ၣ်က့ၤဝဲဒၣ်တဂၤကစၢ်ဟံၣ်ကစၢ်ဃီလီၤနီၤ. ပှၤမ့မ့ၢ်သထံက့ၣ်သးတခီဒုးဒီး အဝဲသူၣ်ပှံၢ်ထီၣ်သးပှံၢ်ထီၣ်လီၤဒီး အဝဲဆိကမိၣ်မ့ၢ်မတၤတဂၤလဲၤတဲအီၤလဲၣ်နီၤ. တၢ်ဝဲမၤတၢ်ကမၣ်အါတလၢအဃိန့ၣ်ဒုး ပှၤသ့ၣ်ညါနီၤ, သနာ်က့တခီဒီး မ့မ့ၢ်အပျဲၢ်ခိၣ်သ့ၣ်ထံးကျါန့ၣ်ဒုး အတၢ်တဲအီၤတဘူၣ်ဘၣ်, အတၢ်ပျံၤဘၣ်အီၤယ့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ဒ်သိးလၢ ပှၤလၢ အဒူအကိာ်သ့ၣ်တဖၣ်န့ၣ်သုနီၤ, အပျဲၢ်လၢအဒူအကိာ်သ့ၣ်တဖၣ်န့ၣ်ဒုး ပှၤတဘျီဒုးဒီး အဝဲသူၣ်ကိၢ်သးဂီၤန့ၣ် အသထံက့ၣ်သးအဂီၢ်လီၤဒီး အဝဲလူၤဃုသ့ၣ်ညါဝဲဒၣ်န့ၣ် မ့မ့ၢ်လၢ တၢ်တဲဝဲဒၣ်သထံက့ၣ်သးအဖိမုၣ်ဒါတခီဒုးဒီး အဝဲဒုးတုၤမ့ၢ်လၢအပၢ်န့ၣ် လီၤဘၣ်တၢ်ကမၣ်ပူၤလီၤဒုးဒီး အဝဲလူၤဃုသ့ၣ်ညါန့ၢ်ဝဲဒၣ်အပၢ်တၢ်ဂ့ၢ်တၢ်ကျိၤလီၤ. အဝဲလိၣ်ဘၣ်ဝဲဒၣ်အပၢ် ဒ်သိးအတၢ်မၤလီၢ်ဖးဒိၣ်တဖျၢၣ်န့ၣ် အဲၣ်ဒိးပဲာ်ဝဲတဂၤဃီမးနီၤ. ဒီးဖဲလီၤဒုးဒီး အဝဲလဲၤဃ့တၢ်အၢၣ်လီၤအပၢ်လီၤဒုး အပၢ်တဲအီၤ နဃု ဒ်သိးဃုသ့ၣ်ညါန့ၢ်ယၤမးနီၤ, ဃုသ့ၣ်ညါန့ၢ်ယၤမ့ၢ်ဘၣ်န့ၣ်ဒုး ယကဟ့ၣ်ဒုးနၤတဝာ်မး. ပှၤဖဲလီၤဒုး အဝဲလူၤဃုသ့ၣ်ညါယလီၤနီၤ, ဒီးအပျဲၢ်ဒၣ်န့ၣ် လူၤဃုသ့ၣ်ညါ လူၤဃုသ့ၣ်ညါဘျီဒီး လၢခံကတၢၢ်န့ၣ်ဒုး အဝဲသ့ၣ်ညါဝဲဒၣ်န့ၣ်, သ့ၣ်ညါဝဲဒၣ်လၢ ကဲဒၣ်တၢ်မုၢ်ပှၢ်တဂၤန့ၣ်မးနီၤ, သထံမုၢ်ပှၢ်ကဲဒၣ်ဘၣ်အမိၢ်န့ၣ်ဒုး အတၢ်ကၢလီၤလၢတၢ်ကမၣ်ပူၤလီၤမးနီၤ. ဒီးဖဲလီၤဒုးဒီး အဝဲဒုး လၢခံဘျီဒုး မ့မ့ၢ်လၢ ဒ်သိးအဝဲသ့ၣ်အတၢ်အိၣ်တၢ်ယၢၤယဲၢ် ကျိၣ်စ့အိၣ်ယံၤဒီး မ့မ့ၢ်လၢအဖိမုၣ်တခီဒီး အတၢ်တဲဝဲအီၤန့ၣ်, အတၢ်လဲၤတဲဝဲအီၤန့ၣ်နီၤ, တၢ်လၢ ဒါတခီဒီး အဝဲလဲၤတဲဒၣ်ပၢ်က့ၣ်သးန့ၣ်, တဲဒၣ်ပၢ်တဲဝဲ, အံၤဒုးဒီး တၢ်ကဟဲယွ့ထီၣ်နၤမးနီၤ, သနာ်က့တခီဒုးဒီး နကဘၣ်အၢၣ်လီၤသးလၢ ဒ်သိးတၢ်မၤလီၢ်တဖျၢၣ်ဒုး နၤယၤဒုးကဘၣ်ပဲာ်တဂၤတဝာ်မး. ပှၤအပၢ်တခီဒုးဒီး အဲၣ်ဒိးဟ့ၣ်ဒုးအဖိမုၣ်ယံၤဘၣ်, တအဲၣ်ဒိးဟ့ၣ်ဒုးအဖိမုၣ်ဘၣ်တဘျီဒုး ဖဲလီၤဒုးဒီး အဝဲတဲဝဲဒၣ်န့ၣ်, တဲဝဲဒၣ် မ့ၢ်မၤယါန့ၣ်ဒုး နတလိၣ်ဟဲပုာ်ထီၣ်ယၤဘၣ်မးနီၤ, နတလိၣ်ဟဲထုးထီၣ်ယၤဘၣ်, ယကအိၣ်ဒၣ်ဖဲဖဲအံၤ. အဖိမုၣ်သနာ်က့တၢ်တဲဝဲန့ၣ် နမ့ၢ်ဘၣ်သးအိၣ်ဒီးနအိၣ်ယၤနီၤ. ဒီးဖဲန့ၣ်ဆၢကတီၢ်တၢ်ဂ့ၢ်တၢ်ကျိၤန့ၣ်ဒုး တုၤဒၣ်လဲာ်သထံက့ၣ်သးအမါဒၣ်လဲာ်န့ၣ်လီၤ, အတၢ်လူၤန့ၢ်ဝဲနီၤ, လူၤန့ၢ်ဝဲဒ်သိးပှၤကထွဲထီၣ်လၢတၢ်ကမၣ်အပူၤတဘျီဒုး ပှၤလူၤတန့ၢ်နီတဂၤဘၣ်နီၤ. လၢခံဘျီဒုးအဘၣ်န့ၣ်ဒုးဒီး အဝဲလဲၤဝဲဒၣ်လၢ တၢ်ဖုပှၢ်တဂၤန့ၣ်အိၣ်မး, အဝဲလဲၤသထံက့ၣ်သးအိၣ်လီၤဒုး အဝဲတဲဝဲဒၣ်န့ၣ်, တၢ်ဂ့ၢ်တၢ်ကျိၤလၢဒ်သိးနဘၣ်တၢ်ကမၣ်သ့ၣ်တဖၣ်ဒုး ဒ်သိး တၢ်ကဟဲအၢၣ်မၤခးလီၤသးသးမးနီၤ. သနာ်က့တခီဒီး တဲပၠးနဲၣ်သးတၢ်မ့ၢ်တၢ်တီလၢ နမၤသံဝဲဒၣ် အတၢ်ပိာ်ခွါလၢညါမးနီၤ, ဒ်သိးနလဲၤဆဲးသံအီၤဧါ, မ့တမ့ၢ်ဘၣ်ဟီဒုးဒီး နငါမၢပှၤဆဲးသံဧါန့ၣ်. ဒီးဖဲလီၤဒုးဒီး မ့မ့ၢ်သထံဖုပှၢ်တခီဒီးပှၤ တၢ်တဘျီဒုးဆိကမိၣ်ဝဲဒၣ်ကဘၣ်အၢၣ်လီၤလီၤနီၤ. တဘျီဒုးဒီး အဝဲအၢၣ်လီၤဝဲဒၣ်ဘၣ်န့ၣ်နီၤ, တဲဒၣ်သးငါလီၤပှီၤညီလီၤမးနီၤ, တမ့ၢ်သးကစၢ်ဆဲးဘၣ်. ဒီးဖဲလီၤဒုးဒီး တုၤမ့ၢ်လၢဘၣ်န့ၣ်နၢ်ဟူဒံးဘျီဒီး ဘၣ်န့ၣ်သးပှံၢ်ထီၣ်နီၤ, ဘၣ်သးပှံၢ်ထီၣ်သနာ်က့တခီဒီး တၢ်ဘၣ်အၢၣ်လီၤလၢ ဘၣ်ကအၢၣ်မၤခးလိာ်သးလၢ ဒ်သိးအဝဲမ့ၢ်တဲဝဲတၢ်မ့ၢ်တၢ်တီန့ၣ်ဒုးဒီး အဝဲကထွဲးထီၣ်ဘၣ်န့ၣ်သုနီၤ. ဒီးဖဲလီၤဒုးဒီး ဘၣ်သနာ်က့လဲၤမၤဝဲလီၤဒုးဒီး အတၢ်လဲၤအၢၣ်ခးလိာ်သးလီၤဒုး လၢခံလီၤဒုး သထံဖုပှၢ်န့ၣ်ဒုး အဝဲထွဲထီၣ်ဘၣ်နီၤ. ထွဲထီၣ်ဘၣ်လီၤဒုးဒီး ပှၤတဘျီန့ၣ်ဒုး အဝဲသူၣ်က့ၣ်ထီၣ်သးက့ၣ်ထီၣ်ဝဲဒၣ်ရုၢ်ရုၢ်န့ၣ်တဘျီဒုး သူၣ်က့ၣ်ထီၣ်သးက့ၣ်ထီၣ်တကးဒံးဘၣ်န့ၣ်ဒုးဒီး ဖဲလီၤဒုးဒီး မ့မ့ၢ်လၢ ဒ်သိးဘၣ်အမိၢ်တခီဒုးဒီး အဝဲဒုးဘၣ်ယိၣ်ဝဲဒၣ်လၢ သထံဖုပှၢ်န့ၣ်ဒုး ကမၤအၢမၤသီဘၣ်ဖုးအီၤတမံၤမံၤတမံၤမံၤယဲနီၤ. အဝဲဒုးအိၣ်ဝဲဒၣ်လီၤတၢ်ပလီၢ်ပဒီထီဘိလီၤ. ဘၣ်သနာ်က့န့ၣ်ဒုး အိၣ်ဝဲဒီးတၢ်ပလီၢ်ပဒီထီဘိလီၤ စးထီၣ်လၢသထံဖုပှၢ်က့ၣ်သးထွဲထီၣ်န့ၣ်ဒုးဒီး အဝဲသ့ၣ်ဒီဖိမိၢ်ခံဂၤန့ၣ်ဒုး ဘၣ်အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးန့ၣ် တကးဒံးဘၣ်န့ၣ်ဒုး မ့မ့ၢ်လၢအကၠီထးတခီဒီး အတၢ်ဟ့ၣ်ပလီၢ်ဝဲအီၤထီဘိနီၤ. အတၢ်တဲအီၤလၢအိၣ်ဒီးတၢ်ပလီၢ်ပဒီ လဲၤထီၣ်လဲၤလီၤမ့ၢ်ဂ့ၤ အိၣ်တပူၤလၢ်လၢ်မ့ၢ်ဂ့ၤန့ၣ်ဒုးဒီး အိၣ်ဒီးတၢ်ပလီၢ်ပဒီ တဘၣ်သးပ့ၤနီၣ်နသးတဂ့ၤနီၤ. ခဲကနံၣ်ဒ်သိး နမ့ၢ်သးပ့ၤနီၣ်ဘၣ်ဖုးနသးဒီး အပၢ်ပျဲၢ်ကမၤဘၣ်ဖုးအီၤတမံၤမံၤတမံၤမံၤမးနီၤ. ဒီးထီဘိန့ၣ်ဒုးဒီး အကၠီထးန့ၣ်ဒုး ဒ်သိးအမ့ၢ်လဲၤတလိၣ်တလိၣ်န့ၣ်ဒုးဒီး အကၠီထးန့ၣ်လဲၤ ဟးပိာ်ခံဟးကွၢ်ထွဲခံထီဘိလီၤနီၤ. ဒီးတၢ်တဘျီန့ၣ်ဒုး ဖဲလီၤဒုးဒီး မ့မ့ၢ်လၢသၢထံဖုဘှၢ်န့ၣ်ဒုး အဝဲဒုး ဟံးထီၣ်ဝဲဒၣ်တၢ်ကူၣ်လံ, ကအိၣ်ဖှိၣ်ဒီးဝဲဒၣ်တၢ်မၤလီၢ်န့ၣ်, အတၢ်မၤလီၢ်န့ၣ် တၢ်အိၣ်ဖှိၣ်တဘျီညါဒုးဒီး တၢ်အိၣ်ဖှိၣ်လၢလၢလီၤဘီလီၤမုၢ်ယါနီၤ. တကးဒံးဘၣ်န့ၣ်ဒုးဒီး အဝဲကကိးဝဲဒၣ်သၢထံလၢအဒိၣ်အဒိၣ်သ့ၣ်တဖၣ်န့ၣ်ဒုးဒီး ကဟဲအိၣ်ဖှိၣ်လီၤ, ကဟဲစိာ်ဖျါဝဲဒၣ် ဒ်သိး တၢ်မၤလီၢ်တဖျၢၣ်ဒုးဒီး အမ့ၢ်မၤယိအီၣ်တီတတီန့ၣ်သုနီၤ. ပှၤဖဲန့ၣ်လီၤဒုးဒီး မ့မ့ၢ်လၢ ဘၣ်တခီဒုးဒီး ဒီဖိမိၢ်ခံဂၤန့ၣ်ဒုး ဂုာ်ကျဲးစၢးဝဲယလီၤ. ဘၣ်မနုၤအဃိလဲၣ် တၢ်လၢတၢ်မၤလီၢ်အခိၣ်သၢထံဖုဘှၢ်က့ၣ်သးတဂၤဒုး တမ့ၢ်ပှၤလၢအမၤယိအီၣ်တီဘၣ်အဃိန့ၣ်ဒုး အဝဲကလဲၤမၤဖျါထီၣ်ဝဲယလီၤ. သနာ်က့တခီဒုးဒီး ဖဲတၢ်တဘျီန့ၣ်ဒုး မ့မ့ၢ်လၢသၢထံဖုဘှၢ်န့ၣ်သုနီၤ, သၢထံဖုဘှၢ်က့ၣ်သးန့ၣ်ဒုးဒီး အဝဲဒုးအဲၣ်ဒိးသ့ၣ်ညါဝဲဒၣ်တၢ်လီၤတံၢ်လီၤမံန့ၣ် တၢ်လၢတၢ်မုၢ်ဘှၢ်သၢထံမုၢ်ဘှၢ်ဘၣ်အမိၢ်တဂၤန့ၣ်သုနီၤ, မ့ၢ်အဝဲဒုး နီၣ်ထီၣ်က့ၤသးလံဧါ, မ့တမ့ၢ်ဘၣ်န့ၣ်ခီဒုးဒီး ဒ်သိး အတ့မ့ၢ်မးနီၤ, ပယီၤဖိတဲဒၣ် တ့မ့ၢ်န့ၣ် လၢအဝဲသးပ့ၤနီၣ်သးအပူၤန့ၣ်ဒုး တၢ်ခဲလၢာ်ခဲဆ့န့ၣ် အဝဲက့ၤသ့ၣ်ညါ, သ့ၣ်ညါန့ၣ်ဒုးဒီး အဲၣ်ဒိးသ့ၣ်ညါလီၤတံၢ်ဝဲန့ၣ် တၢ်တဘျီန့ၣ်ဒုး အဝဲ ဒ်သိးအမၤဃးဝဲဒၣ် တၢ်ကလုၢ်တခါမးနီၤ, မၤဃးဝဲတၢ်ကလုၢ်တခါလီၤဒုးဒီး အဝဲဒုး ဆဲးကျိးဃာ်ဝဲဒၣ်လၢအအိၣ်န့ၣ်, ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲလဲၤဆှၢန့ၢ်ဝဲဒၣ် ဖီတကိးန့ၣ်သုနီၤ, လဲၤဆှၢဝဲဒၣ်လၢဘၣ်အမိၢ်သၢထံမုၢ်ဘှၢ်အအိၣ်လီၤဒုး, ဖဲန့ၣ်ဆၢကတီၢ်လီၤဒုး အဖီဒုးဒီး ဒ်သိး ဖီလၢ ဒ်သိးဘၣ်အမိၢ်န့ၣ်ဒုး ထံၣ်ညီနုၢ်ဝဲဒၣ်လၢညါခါန့ၣ်သုနီၤ, ဖီတခါန့ၣ် အဖီလီၤဆီက့နီၤ, ဒီးဖဲန့ၣ်ဆၢကတီၢ်လီၤဒုး တုၤမ့ၢ်လၢဘၣ်အမိၢ်န့ၣ်ဒုး ထံၣ်လီၤဝဲဒၣ်ဖီတခါလီၤဒုး ဒ်သိးအဝဲဖုးဘၣ်သးနီၤ, ဖုးဘၣ်သးလီၤဒုး အဝဲတဲထီၣ်ဝဲဒၣ်ဒ်သိးအဖုးဘၣ်သးလံမးနီၤ, ဖီတခါဒုး အတၢ်ဟဲအိၣ်ဖဲဖဲလဲၣ်နီၤ, တၢ်လၢဖီတခါဒုး အဝဲက့ၤနီၣ်ဘၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢညါလီၤ, ဒီမိၢ်ဝၤ ဒီးဒီသကိးလၢအသ့ၣ်ညါအိၣ်တဝီတဖျၢၣ်ဃီလၢညါခါန့ၣ်သုနီၤ, အဝဲက့ၤနီၣ်ဘၣ်က့ၤတၢ်ဂ့ၢ်တၢ်ကျိၤတဘျီဒုး, လၢန့ၣ်ဟီဒုးဒီးတၢ် သၢထံဖုဘှၢ်က့ၣ်သးန့ၣ်ဒုး အဝဲမၤဃးဝဲဒၣ်တၢ်ဂ့ၢ်တၢ်ကျိၤဒ်သိး မ့ၢ်ပှၤတဂၤအံၤ အနီၣ်သးလီၤတံၢ်ဧါ တနီၣ်သးလီၤတံၢ်ဧါန့ၣ်သုနီၤ, အဝဲမၤဃးဝဲဒၣ်တၢ်ဂ့ၢ်တၢ်ကျိၤဖျါလၢကၠီလံလၢအအိၣ်န့ၣ်, ဒီးဖဲန့ၣ်ဆၢကတီၢ်တုၤမ့ၢ်လၢသၢထံဖုဘှၢ်န့ၣ်ဒုးဒီး အဝဲဒုးနၢ်ဟူဝဲဒၣ်ဘၣ်အမိၢ်န့ၣ်ဒုးတဲဒၣ် ဒ်သိးပှၤပိာ်မၤတဂၤလီၤမးနီၤ, ဒ်သိးပှၤကနၤတဂၤအဃိန့ၣ်ဒုး တဘျီဒုးဒီးဖဲလီၤဒုး အဝဲသ့ၣ်ညါဝဲဒၣ်လံ, တၢ်မုၢ်ဘှၢ်တဂၤဒုး အဝဲဒုးထိၣ်ယီၤစီၤသးလၢ ဒ်သိးအဝဲသးပ့ၤနီၣ်သးလီၤ, အနီၢ်ကီၢ်န့ၣ်ဒုးဒီး တမ့ၢ်အသးပ့ၤနီၣ်သးဘၣ်နီၤ, အဝဲသ့ၣ်ညါက့ၤတၢ်ဂ့ၢ်တၢ်ကျိၤလၢကၠီလံအဃိန့ၣ်ဒုး တဘျီဒုးဒီးဖဲလီၤဒုးဒီး သၢထံဖုဘှၢ်န့ၣ်ဒုး အဝဲသူၣ်က့ၣ်ထီၣ်သးက့ၣ်ထီၣ်ဝဲဒၣ်န့ၣ်, တုၤမ့ၢ်လၢအဝဲသူၣ်က့ၣ်ထီၣ်သးက့ၣ်ထီၣ်တဘျီဒုး တဘျီဒုး အဝဲတဲလီၤဝဲဒၣ်အပျဲၢ်န့ၣ်နီၤ, တဲဝဲဒၣ်အံၤဒုးဒီး တဘျီဒုးသးကတဲသုတဲဝဲ, ဘၣ်မနုၤအဃိလဲၣ်န့ၣ် တၢ်လၢတၢ်မုၢ်ဘှၢ်သၢထံမုၢ်ဘှၢ်န့ၣ် အဝဲမ့ၢ်ဝဲဒၣ် အလံၣ်အလီတၢ်မးနီၤ, အဝဲတမ့ၢ်ပှၤလၢအသးပ့ၤနီၣ်သးတဂၤဘၣ်နီၤ, အဝဲမ့ၢ်ပှၤတဂၤလၢအနီၣ်သးမိၢ်နီၢ်လီၤ, တၢ်ဂ့ၢ်တၢ်ကျိၤလၢအပူၤကွံာ်ပူၤကွံာ်ဒၣ်လဲာ်န့ၣ်ဒုးဒီး အဝဲနီၣ်သးလီၤမးနီၤ, အဃိန့ၣ်ဒုး ပကဘၣ်မၤအီၤတမံၤမံၤတမံၤမံၤနီၤ, သနာ်က့ပမၤသံအီၤဒုးတသ့ဘၣ်နီၤ, တဘျီဒုးဒီးဖဲလီၤဒုးဒီး တၢ်အိၣ်ဖှိၣ်ဖးဒိၣ်အီၤဒုးကဘၣ်ဒီးက့နီၤ တၢ်အိၣ်ဖှိၣ်ဖးဒိၣ်ကဘၣ်ဆၢကတီၢ်တဘျီဒုးဒီး မ့မ့ၢ်လၢထါတခီဒုး အဝဲဒုးကိးဝဲဒၣ် အပုၢ်မုၣ်ဘၣ်န့ၣ်သုနီၤ, ကိးဝဲဒၣ်လဲၤကိးဒ်သိး အတၢ်ကဟဲအိၣ်ဖှိၣ်ယံၤန့ၣ် သနာ်က့တခီဒုးဒီး မ့မ့ၢ်ဘၣ်တခီဒုး တၢ်တဘျီန့ၣ်ဒုး အဝဲတဲပီၣ်တဲသကိးသးလၢအမိၢ်ဒီးဝံၤလံနီၤ, လၢကလဲၤမၤဖျါတၢ်ဂ့ၢ်တၢ်ကျိၤလီၤဒၣ်န့ၣ်, သနာ်က့တခီဒုး ဖဲလီၤဒုးဒီး အဝဲသ့ၣ်လဲၤဝဲဒီး လဲၤဝဲ လဲၤဟီဒုးလဲၤလၢခီလီၤမးနီၤ, မ့မ့ၢ်လၢဘၣ်တခီဒုးဒီး အဝဲဒုး ဒ်သိးတချုးခီဝဲဒၣ်ကျဲဝါလၢ အဝဲတကပၤဒံးဘၣ်န့ၣ်သုနီၤ, အဝဲထံၣ်ကၠိဝဲဒၣ်အမိၢ်နီၤ, ထံၣ်ကၠိဝဲဒၣ်အမိၢ်လီၤဒီး အမိၢ်သနာ်က့န့ၣ် သူၣ်ခုသးခု အဝဲဟဲဝဲဒၣ်လၢကျဲဆၢကတီၢ်န့ၣ်ဒုး ဟဲဝဲဒၣ်လၢကျဲဆၢကတီၢ်န့ၣ်ဒုးဒီး အဝဲဒုးဒ်သိးကလဲၤပာ်ဖျါဝဲတၢ်ဂ့ၢ်တၢ်ကျိၤန့ၣ်ဒုးဒီး ဒီဖိမိၢ်ခံဂၤန့ၣ် ဝဲလဲၤဝဲဒၣ်တၢ်သူၣ်ဖှံသးဖှံန့ၣ် သနာ်က့တခီဒီး အအိၣ်ဒီးကျဲတဂၤတခီဝါန့ၣ်သုနီၤ, ဒီးဖဲန့ၣ်ဆၢကတီၢ် မ့မ့ၢ်လၢသၢထံက့ၣ်သးတဂၤန့ၣ်တခီဒုးဒီး အဝဲဒုး အဝဲလဲၤဝဲဒၣ်လၢအကါန့ၣ် လဲၤဝဲဒၣ်လၢအပျဲၢ်န့ၣ်သုနီၤ, လဲၤဝဲဒၣ်လၢအပျဲၢ်လီၤဒုးဒီး အဝဲဒုးမ့မ့ၢ်လၢဘၣ်တခီဒီး အဝဲကွၢ်ကၠိဝဲဒၣ်အမိၢ်ဖျါနီၤ, ကွၢ်ကၠိဝဲဒၣ်အမိၢ်ဖျါလံဒီး ကလဲၤဃီၤလၢအမိၢ်အိၣ်ဒီးနီၤ, ကလဲၤဃီၤလၢအမိၢ်တချုးလဲၤဃီၤဒီး သၢထံက့ၣ်သးန့ၣ်ဒုး အဝဲဟဲဖျးဂီၤဝဲဒၣ် ပှၤမိၢ်မဲာ်ညါဒီးကါလီၤဒုးဒီး ဖဲလီၤဒုးဒီး အဝဲမၢဝဲဒၣ်အပျဲၢ်စံၣ်လီၤဖီၣ်ဝဲဒၣ် ဘၣ်အမိၢ်န့ၣ်သုနီၤ, စံၣ်လီၤဖီၣ်ဝဲဒၣ်ဘၣ်အမိၢ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢ သၢထံက့ၣ်သးပျဲၢ်တခီဒုးဒီး စံၣ်လီၤဖီၣ်ဘၣ်အမိၢ်လီၤဒုး အဝဲဟဲပာ်ထီၣ်ဝဲဒၣ်လၢ ဒ်သိးကါပူၤန့ၣ်, မ့မ့ၢ်လၢဘၣ်တခီဒုဒီး အဝဲဒုး ကွၢ်ဃီၤကၠိအံၤဝဲဒၣ်ကါတခိၣ်န့ၣ် လဲၤတလၢဝံၤလီၢ်ခံတထံၣ်က့ၤလီၤအမူနီၤ. ပှၤတဘျီဒီး အဝဲသူၣ်ကိၢ်သးဂီၤ လူၤဃုကွၢ်တၢ်ခိၣ်တၢ်ဃၢၤန့ၣ် လူၤဃုကွၢ်ဒီးတထံၣ်လီၤဝဲဒၣ်အမူယဘၣ်. တဘျီဒီး ဖဲလီၤဒုဒီး အဝဲဟီၣ်ကိးပသူဝဲဒၣ်န့ၣ် ဟီၣ်ကိးပသူဝဲဒၣ်အမိၢ်န့ၣ်နီၤ. ဝ့ၢ်မိၢ်ဧၢ တဲပှၤဖဲလီၤဒုဒီး အဝဲဒုးတထံၣ်လီၤအမိၢ်ဘၣ်လီၤဒုဒီး အဝဲစဲးကျၢဝဲဒၣ် အကၠီထး လၢအဖိတဘျီဃီလီၤနီၤ. ဒီးစဲးကျၢလီၤဒုဒီး ဖဲလီၤဒုဒီး အကၠီထးတခီဒုဒီး တၢ်ဝဲဒုး သ့ၣ်ညါဝဲက့ၤ အဝဲသ့ၣ်ဒီဖိမိၢ်ခံဂၤန့ၣ်ဟီဒုဒီး တၢ်ထံၣ်လိာ်သးတယံာ်တယံာ်ဘၣ် ဒီးထံၣ်လိာ်သးတယံာ်ဒံးဘၣ်လီၤဒီး ခဲခါဒုဒီး အဝဲသ့ၣ်ဘၣ်လီၤဖးဒီးလၢမတၤဒုဒီးတၢ်ဂ့ၢ်အဃိလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီတဆိကမိၣ်ဒၣ်အံၤအံၤ တဘျီညါဒု ယမိၢ်ဒီးယၤဒုလီၤဖးလၢအသံလံအသိးနီၤ. ပှၢ်ဖဲလီၤဒုဒီး အဝဲသူၣ်ကိၢ်သးဂီၤန့ၣ်ဒုဒီး ဟီၣ်ဝဲမးန့ၣ် ဟီၣ်တကးဘၣ်န့ၣ် ဃုဝဲဒၣ်အမိၢ်န့ၣ်နီၤ. ဃုလဲၤကိးန့ၣ် ဃုဝဲညါန့ၣ် အကတိၤကတိၤအဆိဆိန့ၣ် ဃုဝဲမျိၤမျိၤကလုာ်လုာ်သနာ်က့ ဃုဝဲတဘၣ်ဘၣ်နီၤ. ဃုတဘၣ်တဘၣ်လီၤဒုဒီး အဝဲလဲၤဝဲဒၣ်လၢ ဒ်သိးသၢထံဖုဘှၢ် တၢ်မၤလီၢ်န့ၣ် လဲၤဝဲလီၤဒုဒီး အဝဲလဲၤဃ့ဝဲဒၣ်တၢ်မၤစၢၤန့ၣ် ဘျီဒုဒီး ဖဲလီၤဒုဒီး မ့မ့ၢ်သၢထံဖုဘှၢ်ဒီး အဝဲဆဲးသးဒ်သိးတသ့ၣ်ညါတၢ်ဘၣ်နၤဧၢ, ဆဲးသးဒ်သိးတသ့ၣ်ညါတၢ်ဘၣ်တကးဒံးဘၣ်န့ၣ်ဒုဒီး အဝဲဒုးအဖိလဲၤတဲအီၤဒ်န့ၣ်လီၤဒုဒီး အဝဲကွၢ်ဒီးဝဲ တဲဝဲဒၣ်သၢထံမုၢ်ဘှၢ်တဂၤန့ၣ် အလီၤမၢ်န့ၣ် တဲဝဲ အလီၤမၢ်စ့လဲၣ်နၤ အဝဲပာ်သးတမှဲၤဒ့နီၤ. သနာ်က့တခီဒုဒီး မ့မ့ၢ်လၢလၢဘၣ်တခီဒီး အဝဲတဲဝဲဒၣ်န့ၣ်နီၤ တတဲဝဲဒၣ်လၢအမိၢ်ဘၣ် တဲဒၣ်လၢကိးဝဲဒၣ်သၢထံမုၢ်ဘှၢ်ယလီၤ. တဲဝဲဒၣ်သၢထံမုၢ်ဘှၢ် တၢ်လီၤမၢ်မး ခဲခါဒုဒီး သးဟဲဃ့နၤတၢ်မၤစၢၤလၢနကမၤစၢၤသး နကဟးဃုစၢၤသးမးနီၤ. မ့ၢ်ကသ့ယၤနၤ ပှၢ်ဖဲလီၤဒုဒီး သၢထံဖုဘှၢ်က့ၣ်သးန့ၣ်ဒီး အဝဲတဲဒၣ်န့ၣ် သးဟးဃုတၢ်ဆၢကတီၢ်တအိၣ်ဘၣ်မးနီၤ. အဃိန့ၣ်တခီဒုဒီး ဖဲလီၤဒု မုၢ်တနံၤန့ၣ်ဒီး အတၢ်ကဟဲက့ၤဝဲသုနီၤ. အဝဲတဲဝဲဒၣ်ဘၣ်န့ၣ် ပှၢ်ဘၣ်န့ၣ်ဒုသးပှံၢ်ထီၣ်ဒၣ်န့ၣ် ဘၣ်သးပှံၢ်ထီၣ်ဒၣ်တကးဘၣ် ဘၣ်ဆိကမိၣ်ထီၣ်ပှၤလၢအကူၣ်အကူၣ်သီယမိၢ်န့ၣ်ဒု ကမ့ၢ်နၤလီၤမး နၤန့ၣ်လီၤတံၢ်လံမးနီၤ. သနာ်က့တခီဒုဒီး ဖဲလီၤဒုဒီး ထးန့ၣ်ဒု အဝဲဟဲဝဲနုာ်ယဲနီၤ. ထးဟဲဝဲနုာ်လီၤဒု ထးဝဲဒု အဝဲတဲဝဲဒၣ်အပၢ်န့ၣ် တဲဝဲဒၣ် ဒ်သိးလၢလၢ သၢထံမုၢ်ဘှၢ်အတၢ်လီၤမၢ်တဘျီဒု တမ့ၢ်ဒ်သိးလီၤမၢ်ယိယိတီတီဘၣ်မးနီၤ. ဒ်သိးပှၤအီၣ်ဟုၣ်န့ၢ်အီၤလီၤမးနီၤ. ဒီးဖဲလီၤဒုဒီး အပၢ်တခီဒီး တၢ်တဲဝဲအီၤန့ၣ် အပှၤအီၣ်ဟုၣ်န့ၣ် နဟးတဲကကန့ၣ်တသ့ဘၣ်မးနီၤ. ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်တထံၣ်ဘၣ် နဟးတဲကန့ၣ်တသ့ဘၣ် အဝဲတဲဝဲဒၣ်ဖိခွါန့ၣ်. လီၤဒုဒီး ဖဲလီၤဒုဒီး မ့မ့ၢ်လၢလၢဘၣ်တခီဒီး အဝဲတဲဝဲဒၣ်န့ၣ်နီၤ တဲဒၣ်သၢထံဖုဘှၢ်န့ၣ် သနာ်က့တခီဒုဒီး မၤတၢ်လံတၢ်လီမၤဖဲလဲၣ်မၤန့ၣ်ဒု မုၢ်တနံၤဒုကဖျါထီၣ်လီၤတဲဝဲ. ပှၢ်ဖဲလီၤဒုဒီး မ့မ့ၢ်လၢသၢထံဖုဘှၢ်သးပှံၢ်ထီၣ်ဒၣ်က့နီၤ ပှၤတဲအီၤဘၣ်န့ၣ်အခိၣ်ထံးတဘျီဒု တဘျီန့ၣ်ဒီး ဖဲလီၤဒုဒီး မ့မ့ၢ်သၢထံဖုဘှၢ်န့ၣ်ဒုဒီး ပှၤတဲဘၣ်ခိၣ်ထံးလီၤဒု အဝဲသးပှံၢ်ထီၣ်လီၤဒု မ့မ့ၢ်လၢဘၣ်တခီဒီးတဲဝံၤလီၤဒီး အဝဲထွဲထီၣ်က့လီၤနၤ. ဒီးဖဲလီၤဒုဒီး မ့မ့ၢ်လၢထးလီၤဘၣ်န့ၣ်ဒု ဟးဃုဝဲဒၣ်အမိၢ်န့ၣ်နီၤ. ဟးဃုဝဲ ဟးဃု ဟးဃုကးဒံးဘၣ်န့ၣ်ဒု အဝဲနီၣ်ထီၣ်ဘၣ် မ့မ့ၢ်လၢထးန့ၣ် နီၣ်ထီၣ်ဘၣ်ဝဲဒၣ်လၢအပၢ်ပျဲၢ်မၢကတၢၢ်တဂၤန့ၣ်န့ၣ် လဲၤကါဝဲဒၣ်အပၢ်ပျဲၢ်မၢကတၢၢ်တဂၤန့ၣ် လဲၤကါသနာ်က့န့ၣ်ဒု ဖဲလီၤဒုဒီး အပျဲၢ်တဂၤန့ၣ်ဒု တသ့ၣ်ညါတၢ်ဂ့ၢ်တၢ်ကျိၤဘၣ်နီၤ. တသ့ၣ်ညါတၢ်ဂ့ၢ်တၢ်ကျိၤဘၣ်တဘျီဒုဒီး အဝဲတကျၢၤဝဲက့ဘၣ်န့ၣ် တကျၢၤဘၣ်လီၤဒုဒီး အဝဲဒုမၤဝဲတဘၣ်က့ဘၣ်နၤ. ဒီးဖဲလီၤဒုဒီး မ့မ့ၢ်လၢဘၣ်န့ၣ်ဒုဒီး အဝဲဒု ဟးလူၤဒီးဟးလူၤသ့ကွၢ်ဝဲ ဟးလူၤကးဝဲဒၣ်န့ၣ် ဝးဝးဝ့ၢ်ဝ့ၢ်နီၤ ဝးဝးဝ့ၢ်ဝ့ၢ်လီၤဒုဒီး ဖဲလီၤဒုဒီး အဝဲဒု ဒ်သိး လူၤသ့ကွၢ်ညါက့ လူၤကးညါက့န့ၣ် တသ့ၣ်ညါဘၣ်. ကးဒံးဘၣ်န့ၣ်ဒုဒီး မ့မ့ၢ်ထးတခီဒုဒီး အတၢ်လူၤဃုယီၤတပှၤအံၤလီၤ. လူၤဃုယီၤလၢအပၢ်လဲၤဝဲဒၣ်တၢ်လီၢ်တၢ်လီၢ်သ့ၣ်တဖၣ်န့ၣ်ဒုဒီး အဝဲလူၤဃုဝဲဒၣ်န့ၣ်သုနီၤ. လူၤဃုလူၤဃုတဘျီဒုဒီး ဖဲလီၤဒုဒီး မ့မ့ၢ်ထးန့ၣ်ဒုဒီး အဝဲနီၣ်ဘၣ်က့ၤဝဲဒၣ်တမံၤနၤ. နီၣ်ဘၣ်က့ၤဝဲဒၣ်လၢညါခါန့ၣ်ဒုဒီး အပၢ်န့ၣ်ဒုလဲၤပာ်ခူသူၣ်ဝဲဒၣ် အကစၢ်ဒ့မုၣ်အယဲၢ်ကဲဒၣ်လၢ ဒါတဂၤန့ၣ်သုနီၤ. အဝဲလဲၤပာ်ခူသူၣ်ဝဲတၢ်လီၢ်တတီၤန့ၣ်ဒုဒီး တၢ်လီၢ်လၢအခ့ညီကနၤလီၤနီၤ. သနာ်က့န့ၣ် တၢ်လီၢ်တတီၤန့ၣ်ဒု အိၣ်ဖဲလဲၣ်အိၣ်ဖဲလဲၣ်န့ၣ်ဒုဒီး မ့မ့ၢ်ထးန့ၣ်ဒု တသ့ၣ်ညါဘၣ်. သနာ်က့တခီဒုဒီး တၢ်တနံၤန့ၣ်ဒု အဝဲက့ၤဝဲဒၣ်လၢဒ့မုၣ်အိၣ်န့ၣ် က့ၤလီၤဒုဒီး အဝဲတဲဝဲဒၣ်ဒ့မုၣ်န့ၣ်နီၤ. တဲဒၣ် ဒါတဲဝဲ သးအဲၣ်ဒိးသံကွၢ်နၤတၢ်တမံၤမးနီၤ. သနာ်က့တခီဒုဒီး သးကဟ့ၣ်ဒုးနၤတၢ်တခါမးနီၤ. ဘၣ်မနုၤအဃိလဲၣ် သးလီၢ်သးလၤလၢသးမၤတၢ်လၢ ဒ်သိးတၢ်မၤလီၢ်တဖျၢၣ်အပူၤန့ၣ်ဒုဒီး ဒ်သိးသးလီၢ်သးလၤတခါန့ၣ် သးကဟ့ၣ်ဒုးဒီး အလီၤဂ့ၤလၢနၤမး. သနာ်က့တဲဖျါသးတၢ်မ့ၢ်တၢ်တီလၢညါခါန့ၣ် ပၢ်လၢအလဲၤပာ်ခူသူၣ်နၤတၢ်လီၢ်တတီၤန့ၣ်ဒု နနီၣ်ဘၣ်ဧါနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်လၢလၢဒါတခီဒီး အဝဲတဲဝဲဒၣ်န့ၣ်နီၤ. တဲဝဲဒၣ် သးတနီၣ်ဘၣ်ဘၣ်မး. သနာ်က့တခီဒုဒီး တၢ်လီၢ်တတီၤန့ၣ်ဒု အိၣ်ဝဲဒၣ်တယံၤဝဲဒၣ်လီၤဟံၣ်ဘၣ်နီၤ. တၢ်လီၢ်တတီၤန့ၣ် တၢ်လီၢ်လၢအခ့သူလီၤမးနီၤ. ဒီးဖဲန့ၣ်လီၤဒုးဒီး အဝဲဒုးတုၤမ့ၢ်လၢ အဝဲတဲဝဲဒၣ်ဒ်န့ၣ်တဘျီဒုး မ့မ့ၢ်လၢအကၠီတခီဒုးဒီး အီၤသ့ၣ်ညါဝဲလီၤဒုးဒီး အဝဲကၢထီၣ်ဝဲခံဒီး အဝဲက့ၤထီၣ်ဝဲဒၣ်လၢအဒ့မုၣ်ခါန့ၣ် အဒ့မုၣ်တခီဒီးကွၢ်လီၤက့ၤဝဲ လံာ်လၢအကၠီဟ့ၣ်အးလီၤဝဲဒၣ် ဒ်သိး အလီၢ်အလၤသ့ၣ်တဖၣ်န့ၣ်ဟီဒုး ကဲဒၣ်အတူၢ်လီၤမးနီၤ. တဘျီဒီးအဒ့မုၣ်သနာ်က့သးပှၢ်တၢ်က့လီၤနီၤ. ဒီးမ့မ့ၢ်လၢထးတခီဒီး အဝဲလူၤဃုကွၢ်လူၤဃုသ့ၣ်ညါဝဲဒၣ်န့ၣ် လူၤဃုကးဝဲန့ၣ် လဲၤကးကးကးလီၤ အဝဲလဲၤကးဒီးဝဲဒၣ်လၢ သၢထံက့ၣ်သးပျဲၢ်လၢအမုာ်ဒီးတဂၤန့ၣ်အအိၣ်န့ၣ်နီၤ. ဘျီဒုးဒီးဖဲလီၤဒုး အဝဲလဲၤကးလီၤဒုးဒီးဖဲလီၤဒုး သၢထံက့ၣ်သးပျဲၢ်မုာ်တဂၤန့ၣ်တခီဒီး အတၢ်တဲဝဲဒၣ်ထးန့ၣ်နီၤ တဲဒၣ်တၢ်လီၢ်တတီၤန့ၣ်ဒုး ဒ်သိး အိၣ်တယံၤဘၣ်လီၤ သုအိၣ်တၢ်လီၢ်အံၤ အိၣ်ဘူးလီၤမးနီၤ. သနာ်က့တခီဒီး တၢ်လီၢ်တတီၤန့ၣ် တၢ်လီၢ်လၢအခ့သူလီၤ. တၢ်လီၢ်ခ့သူတကးဒံးဘၣ်န့ၣ်ဒုး တၢ်ကိးန့ၣ် မၤသးချံချံကလၢာ်လၢာ်လီၤမးနီၤ. တမ့ၢ်လၢချံလဲၤကိးယဘၣ် တမ့ၢ်လၢကလၢာ်ထဲန့ၣ်တယဘၣ်. တကးဒံးဘၣ်န့ၣ်ဒုးဒီး တၢ်လီၢ်တတီၤန့ၣ်ဒုးဒီး လၢညါတဘျီန့ၣ်ဒုးဒီး ဒ်သိး ဘၣ်န့ၣ်ဒုး လဲၤအိၣ်ဘၣ်ဝဲတဘျီယမးနီၤ. ဒီးဖဲလီၤဒုးဒီး တုၤမ့ၢ်လၢ အဝဲသ့ၣ် အဝဲတဲဝဲဒၣ်ဘၣ်ဒီးထးဝံၤလီၤဒုး ဘၣ်ထးန့ၣ်ဒုး အဝဲဖးဝံၤဘၣ်သးလီၤဒုး အဝဲကၢထီၣ်ခံလီၤဒီး အဝဲဟဲက့ၤဝဲဒၣ်န့ၣ် ဟဲက့ၤတဘျီဒုးဒီး မ့မ့ၢ်လၢ ဘၣ်ဒီးထးတခီဒုးဒီး အဝဲတဲလီၤဝဲသးန့ၣ်နီၤ. အံၤဒုးဒီး ပကလဲၤဃုကွၢ်စမး တၢ်လီၢ်တလီၢ်န့ၣ် ဘၣ်မနုၤအဃိလဲၣ် ဘၣ်သ့ၣ်န့ၣ်ဒုး ဒ်သိးသၢထံမုၢ်ပှၢ်န့ၣ် ကအိၣ်ဝဲတၢ်လီၢ်တတီၤန့ၣ်အသိးနီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒုး အဝဲတဲဝဲဒၣ်န့ၣ် မ့ၢ်ယဲန့ၣ်တခီဒုး ပကလဲၤယါနီၤ. သနာ်က့တခီဒုးဒီး တချုးလၢအဝဲလဲၤဒံးဘၣ်န့ၣ်နီၤ ဘၣ်န့ၣ်ဒုး အတၢ်ဆိကမိၣ်ဟဲထီၣ်ဝဲဒၣ် အတၢ်ဆိကမိၣ်ဟဲထီၣ်ဝဲတမံၤဒီး ဒ်သိးအဝဲလၢအဂီၢ်န့ၣ် တၢ်ဆိဆိလၢာ်ကၠီလံမးနီၤ. ဘၣ်မနုၤအဃိလဲၣ် တၢ်အိၣ်ဝဲဒၣ်အမိၢ်တဂၤဒီး အဝဲဘၣ်ဟ့ၣ်ဆိဆိက့ၤဝဲဒ်န့ၣ်လီၤမးနီၤ. ဘၣ်ဟ့ၣ်က့ၤဝဲဒၣ်အဆိခဲလၢာ်အဃိန့ၣ်ဒုး တထူၣ်ဆါလီၤဘၣ်လၢအဂီၢ်န့ၣ်ဒုး ဒ်သိးဒီးပှၤဝဲဒၣ် သၢထံဖုဘှၢ်သ့ၣ် သၢထံဖုဘှၢ်က့ၣ်သးဟံၣ်ဖိဃီဖိန့ၣ်သုနီၤ အဝဲလီၤကီဝဲဒၣ်အဖိခွါထးန့ၣ်သုနီၤ. အဃိန့ၣ်ဒုးဒီး ကမၤဝဲဒၣ်လၢအနၢၤယလီၤ. တဘျီန့ၣ်ဒုးဒီး ဖဲလီၤဒုးဒီး အဝဲဒုး တုၤမ့ၢ်လၢကမၤဝဲဒၣ်လၢအနၢၤတဘျီဒုး အဝဲပာ်လီၤသးလံ. အံၤဒုးဒီး ကဃ့ဖျီသးလီၤအကၠီထးမးနီၤ. ကဃ့ဖျီသးလီၤအကၠီထးအဃိန့ၣ်ဒုးဒီး ဖဲလီၤဒုးဒီး အတၢ်န့ၣ်ဒုး တၢ်ခဲလၢာ်ခဲဆ့န့ၣ် ဒ်သိးအဝဲနၢၤဝဲယလီၤမးနီၤ. သနာ်က့တခီဒုးဒီး ဒ်သိးအဲၣ်ဒိးသ့ၣ်ညါဝဲဒၣ်အမိၢ်န့ၣ် မ့ၢ်အမူဒံးဧါ, မ့ၢ်အမိၢ်န့ၣ်ပှၤလဲၤပာ်ဖဲလဲၣ်န့ၣ် အဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ်အဃိန့ၣ်ဒုးဒီး အဝဲကဟ့ၣ်လီၤက့ၤအသးခဲလၢာ်ခဲဆ့လီၤဒုးဒီး ဒ်သိးကဟံးက့ၤဝဲဒၣ်လီၤ အကၠီထးန့ၣ်သုနီၤ. တၢ်တဘျီန့ၣ်ဒုး အဝဲဒုး ဆဲးကျၢဝဲဒၣ်အကၠီထးန့ၣ်သုနီၤ. အဝဲတဲဝဲဒၣ်နီၤ, တဲဒၣ်ကၠီထးတဲဝဲ အံၤဒုးဒီး တၢ်ကတဲနၤတၢ်တမံၤမးနီၤ. ဒီးဖဲလီၤဒုးအကၠီထးတခီဒီး အတၢ်တဲဝဲအီၤန့ၣ် နကတဲယၤမနုၤလဲၣ်နီၤ. ဘၣ်မနုၤအဃိလဲၣ်န့ၣ် ခဲမုၢ်ဆ့ၣ်တနံၤန့ၣ်ဒုး ပကလဲၤဃုဒီးသၢထံမုၢ်ပှၢ်လၢတၢ်လီၢ်လၢ ဒ်သိးနအိၣ်ခိးသူၣ်ဒ်သိးနအိၣ်ဘၣ်ဝဲဒၣ်တၢ်လီၢ်တတီၤန့ၣ်မးနီၤ. ဒီးဖဲလီၤဒုးဒီး မ့မ့ၢ်လၢအကၠီထးဒီးအတၢ်လဲၤတဲဆိကန့ၣ်နီၤ. သနာ်က့တခီဒုး မ့မ့ၢ်လၢဘၣ်န့ၣ်ဒုး အဝဲတတဲဝဲဒၣ်ကန့ၣ်ဘၣ်. အဝဲတဲဒၣ်ကၠီထးတဲဝဲ ခဲခါဒုးဒီး သးကတဲနၤတၢ်ဂ့ၢ်တခါဒုးဒီး တၢ်ဂ့ၢ်လီၤဆီလီၤမးနီၤ. တဘျီဒုးဒီး ဖဲလီၤအကၠီထးန့ၣ်ကနၣ်ဝဲယလီၤ. အကၠီထးကနၣ်လီၤဒုးဒီး ဖဲလီၤဒုး အဝဲတဲဝဲဒၣ်အကၠီထးန့ၣ် ကၠီထးဧၢ တဲဝဲ အံၤဒုးဒီး သးကဖျီသးလီၤနၤမးနီၤ. မ့ၢ်နဖျီသးလီၤသးကသ့ဧါ ကကဲဧါနီၤ. တဘျီဒုးအကၠီထးဒုး တၢ်အဲၣ်ဘၣ်လၢနီၢ်ဆံးဆံးခါန့ၣ်သု အတၢ်အဲၣ်ဘၣ်အဃိန့ၣ်ဒုး တုၤမုၢ်မဆါတနံၤဒုးဒီး တၢ်အဲၣ်အီၤနီၤ. အဝဲမ့ၢ်ဝဲဒၣ်တၢ်အဲၣ်စိအဃိန့ၣ်ဒုးဒီး တဖျီဘၣ်ဒုးသ့ဝဲလဲၣ်နီၤ. တၢ်အဲၣ်ခိးသူၣ်အီၤတကဲတကီလံဘၣ်. တဘျီဒုးဒီး ဖဲလီၤအကၠီထးန့ၣ် ဖုးဘၣ်အသးယလီၤနီၤ. အကၠီထးဖုးအသးလီၤဒုးဒီး အဝဲသံကွၢ်ဝဲဒၣ် အဒ့မုၣ်ဘၣ်မးနီၤ. အဝဲတဲဒၣ်ဘၣ်တဲဝဲ ဒီးမ့ၢ်ကဲန့ၣ်ဒုး ဒ်သိး နတၢ်ဆိကမိၣ်နတၢ်စိဖၠးသ့ၣ်တဖၣ်န့ၣ် လီၤတံၢ်လံဧါလၢနဂီၢ်န့ၣ်. လီၤတံၢ်လံ အတၢ်တဲအီၤ. ဘၣ်မနုၤအဃိလဲၣ် ယမ့ၢ်တမၤယကဘၣ်ဒုး တမ့ၢ်လၢယကထံၣ်က့ၤလီၤယမိၢ်ဘၣ်မးနီၤ. အဃိန့ၣ်ဒုးဒီး လၢယဂီၢ်န့ၣ် ကဲဒၣ်အစိလၢာ်လံမးနီၤ. လီၢ်ခံကတၢၢ်န့ၣ်ဒုးဒီး နမ့ၢ်ဖျီနသးလၢယၤန့ၣ်ဒုးဒီး ဘၣ်သ့ၣ်သ့ၣ်န့ၣ်ဒုး ယကထံၣ်ယမိၢ်ဒုးကသ့ဒံးကါသုနီၤ. ပှၤဖဲလီၤဒုးဒီး မ့မ့ၢ်လၢထးတခီဒုးဒီး အတၢ်အဲၣ်ဘၣ်က့နီၤ. အတၢ်အဲၣ်ဘၣ်ဘၣ်အီၤတကးဒံးဘၣ်န့ၣ်ဒုးဒီး တုၤမ့ၢ်လၢဘၣ်အီၤဒီးဃ့ဖျီဘၣ်အသးကကလီၤဒုး အဝဲသူၣ်ခုသးခုယလီၤနီၤ. သူၣ်ခုသးခုတဘျီဒုးဒီး ဖဲလီၤဒုးဒီး အဝဲတဲဝဲဒၣ်န့ၣ် မ့ၢ်ကဲန့ၣ်တခီဒုးဒီး ပကကတဲာ်ကတီၤသးလၢပကဖျီသးယါနီၤ. သနာ်က့တခီဒုးဒီး တချုးလၢပဖျီသးန့ၣ်ဒုး ပကက့ၤဝဲဒၣ်လၢဒ်သိး လၢအဟံၣ်န့ၣ်မးနီၤ, လၢထးအဟံၣ်န့ၣ်. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢ ဒ်သိးဘၣ်တခီဒီးအတၢ်တဲအီၤန့ၣ် တချုးလၢနက့ၤလၢနဟံၣ်ဒီး အဆၢကတီၢ်န့ၣ်ဒုးဒီး နဟဲထံၣ်လိာ်သးဒီးယၤဖဲ ဒ်သိး တၢ်လီၢ်လၢ ယအိၣ်ခိးနၤတၢ်လီၢ်ဝဲအံၤ နဟဲထံၣ်ယၤကသ့ဧါနီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢထးတခီဒုး ဟဲထံၣ်သ့မးနီၤ အတၢ်တဲအီၤ. တဘျီဒုးဒီး ဖဲလီၤဒုး တုၤမ့ၢ်လၢလၢအဝဲတဲလိာ်သးဒ်န့ၣ်ဝံၤလီၤဒုး တရ့ဖိလီၤဒုးဒီး ထးန့ၣ်ဒုး အတၢ်ဟဲဝဲဒၣ်လၢအအိၣ်န့ၣ်နီၤ. ထးဟဲဝဲဒၣ်လၢအအိၣ်လီၤဒုးဒီး အဝဲအိၣ်ခိးဝဲဒၣ်ထးယ့ၢ်လီၤ. အိၣ်ခိးဝဲဒၣ်ထးလီၤဒုးဒီး ထးဟဲတုၤလီၤဒုးဒီး အဝဲသ့ၣ်ခံဂၤန့ၣ် တဲအိၣ်သကိးလိာ်သးန့ၣ်သု တဲဒၣ်အံၤဒုးဒီး ပကဘၣ်မၤကကါလီၤမးနီၤ. ပမ့ၢ်တမၤကကါဘၣ်ဒုး ဒ်သိးဒုး သၢထံဖုဘှၢ်န့ၣ်ဒုးဒီး အတၢ်ပီၢ်ယၢ်လီၤသးတအိၣ်ဘၣ်. သၢထံဖုဘှၢ်ဂ့ၤဂ့ၤ ဒ်သိးနမိၢ်မ့ၢ်ဂ့ၤမးနီၤ, တၢ်ခဲလၢာ်န့ၣ်ဒုး အဝဲလိၣ်ဘၣ်နၤလီၤကီနၤလီၤ. အဃိန့ၣ်ဒုး ယမ့ၢ်မၤဒ်အံၤမးန့ၣ်ဒုးဒီး ယမိၢ်န့ၣ်ဒုး ယက့ၤထံၣ်က့ၤအီၤကသ့မး. မ့မ့ၢ်လၢထးတခီဒုးဒီး အဝဲဒုး တဲဝဲဒၣ်န့ၣ် တဲဝဲဒၣ် ကွၢ်လၢနၤန့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢလၢထးတခီဒီး အဝဲကွၢ်ဝဲဒၣ်ဘၣ်န့ၣ် တဲဝဲဒၣ် သနာ်က့တခီဒုးဒီး နမၤဒ်လဲၣ်ဂ့ၤဒ်လဲၣ်န့ၣ်ဒုး ယအဲၣ်နၤလီၤမးနီၤ. ဘၣ်မနုၤအဃိလဲၣ်လၢညါခါလံၤလံၤန့ၣ်ဒုး နၤနမ့ၢ်ယတၢ်အဲၣ်စိၤလီၤနီၤ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ်ဒုး တဲပီၣ်တဲသကိးလိာ်သးဝံၤတဘျီဒုးဒီး အဝဲသ့ၣ်ကၢထီၣ်ခံလီၤဒုးဒီး အဝဲကက့ၤဝဲဒၣ်လၢ ဒ်သိးထး အမိၢ်ဟံၣ်လီၤနီၤ. အဃိန့ၣ်ဒုးဒီး တၢ်တဲဖိတဖျၢၣ်အံၤတခီဒုးဒီး ကပာ်ပတုာ်ဒီးဝဲဖဲအံၤတကုနီၤ. ခိးဒိကနၣ်ကဒါဒီးလၢအဝဲ နီၣ်ဂံၢ်ဃိးတကုနီၤ. ဒီးနီၣ်ဂံၢ်ဃိးတကုန့ၣ်ဒုးဒီး အဝဲဒုးကဖျီသးန့ၢ်ဧါတန့ၢ်ဧါဒီး ပခိးဒိကနၣ်သကိးဝဲတထံၣ်နီၤ. ခဲခါဒုးဒီး နီၣ်ဂံၢ်နွံတကုန့ၣ်ဒုးဒီး တဲဒီးမ့ၢ်လီၤတဲာ်မ့ၢ်ကမၣ်တခီဒုး ဃ့ဝံသးစူၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. အဃိန့ၣ်ဒုးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.